မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်တၢ်ဘူၣ်တၢ်ဘါန့ၣ်လီၤ. အဆိပကရူၢ်သကိးပမီထိၣ်မ့ၢ်လၢ 1 ၡမူၤအ့လး အဆၢဒိၣ် 12 အဆၢဖိ 24 ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီလၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ကိးဒီးတဘၣ်. အိၣ်လၢမူခိၣ်တၢ်အဲၣ်ပၢ်သးဘိယွၤပကစၢ်ဧၢ, စံးဘျုးစံးဖှိၣ်က့ၤနဘျုးဖှိၣ်ဒိၣ်မးန့ၣ်လီၤ. ဒီနံၤကျၢၤညါ နဆှၢပှၤ ဒီးနပၢပှၤ ဒီးပလဲၤပက့ၤဖံးမၤတၢ်ဂ့ၤဘၣ် နီတကးဒံးဘၣ် ဟါဒီးနၤအံၤတဘျီညါစ့ၢ်ကီးန့ၣ်လီၤ. ပအိၣ်ဒီးတၢ်ဘူၣ်ထီၣ်ဘါထီၣ်နၤ ဒီးတၢ်သိၣ်လိလံာ်စီဆှံန့ၣ်လီၤ. ဒီးပၢ်ယွၤဧၢ, နကဟ့ၣ်လီၤပသးပကျါ လၢပသရၣ်လၢကဟ့ၣ်ခီနီၣ်ပှၤနကလုၢ်ကထါမ့ၢ်ဂ့ၤ, ဒီးပသရၣ်လၢကဃ့ဘါထုကဖၣ်တၢ်မ့ၢ်ဂ့ၤ, ဒီးနကမၤလၢပှဲၤပှၤစ့ၢ်ကီးန့ၣ် ကျဲပၢ်ယွၤဧၢ, လိၣ်ဘၣ်နတၢ်မၤစၢၤန့ၣ်လီၤ. ဒီးဆိၣ်ဂ့ၤဘၣ် ပှၤလၢပှဲၤပှၤစဲးဖီကဟၣ်မ့ၢ်ဂ့ၤ, ပှၤဒိကမျၢၢ်မ့ၢ်ဂ့ၤ, ပှၤလၢကဒ့ပှၤတၢ်မ့ၢ်ဂ့ၤ, ပၢ်ယွၤဧၢ, ကျဲဘၣ်တၢ်ဂ့ၤပာ်ပလီၢ်ပာ်လီၤဒီးဂီၤစ့ၢ်ကီးန့ၣ် ကျဲပၢ်ယွၤဧၢ, လိၣ်ဘၣ်နတၢ်မၤစၢၤ ဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးဟါဒီးနၤတဘျီညါစ့ၢ်ကီးန့ၣ်လီၤ. နကဟ့ၣ်လီၤဒီးပှၤလၢ တၢ်ဆၢကတီၢ်တဘျီညါအံၤ အခီၣ်ထံးခီၣ်သးကျဲဘၣ်ဂ့ၤဘၣ်စ့ၢ်ကီးန့ၣ် ကျဲပၢ်ယွၤဧၢ, ဟဲလီၤပှၤန့ၣ်တက့ၢ်. လၢခရံာ်မံၤအဃိပဃ့နၤလီၤ တၢ်အဲၣ်ပၢ်သးဘိယွၤပကစၢ်ဧၢ. ခဲအံၤ ပကဂဲၤဆၢထၢၣ်သးဝံၣ်သကိး ထါသီ 1, ထါသီ 1, ထါသီ 3. ထါသီန့ၣ် 1 ပထီၣ်သရိာ်ဘါယွၤမုၢ်. ခဲအံၤ ပှၤလၢကဟ့ၣ်ကနီၤလီၤပှၤကစၢ်ယွၤကလုၢ်ကထါ ဒီးကသုးန့ၢ်လီၤကစၢ်ယွၤကလုၢ်ကထါလၢပမ့ၢ်ဝဲဒၣ်သရၣ်ဒိၣ်န့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလီၤ. မ့ၢ်တုၤဝဲဒၣ်လၢမုၢ်လွံၢ်နံၤဟါခီန့ၣ်, ပအိၣ်ဒီးတၢ်မၤလိသကိးကစၢ်ယွၤကလုၢ်ကထါ, ဒီးဒိၣ်ကတၢၢ်ကစၢ်ကလုၢ်ကထါလၢပမၤလိအီၤသ့ၣ်တဖၣ်အံၤန့ၣ်, ယနာ်သပှၢ်ကတၢၢ်လၢ တမ့ၢ်တၢ်လၢ နၢ်ဟူအီၤဝံၤဒီးဟါမၢ်အဖှဲးဘၣ်. မ့ၢ်ဒၣ်ကစၢ်ကလုၢ်ကထါလၢနၢ်ဟူ, နၢ်ဟူဘျီ တိၢ်န့ၢ်, တိၢ်န့ၢ်ဘျီ မူထွဲ, မူထွဲဘျီကဲထီၣ် ပှၤအုၣ်သးလၢကစၢ်ယွၤအဂီၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကမၤလိကစၢ်ကလုၢ်ကထါန့ၣ် ပဘၣ်အိၣ်ပလီၢ်ပသးတၢ်အါမံၤ, တၢ်လၢကမၤတံာ်တာ်ပှၤဂုၤဂၤသ့ၣ်တဖၣ် ဘၣ်ပလီၢ်ပသး. အဃိပတံၤသးဒီး Livingstone တဲဝဲဒၣ်တၢ်ဒူဖိတခါ, တဲဝဲဒၣ် တမ့ၢ်သးစီဆှံစီဃီန့ၣ် ပာ်သူၣ်ပာ်သးတၢ်သၢမံၤ, တၢ်တၢတမံၤဒုး ပာ်သူၣ်ပာ်သးကၠိသရၣ်မုၣ်, သမံသမိးစီဆှံစီဃီဒီးကၠိသရၣ်မုၣ်န့ၣ် အဝဲသ့ၣ်ထံၣ်သုဒ်တၢ်မနုၤလဲၣ်, အပျဲၢ်လီၤ. အဃိသတးန့ၣ် အဝဲသ့ၣ်ကပာ်သုဒ်သိးအပျဲၢ်လီၤ. အဃိန့ၣ် ပာ်သူၣ်ပာ်သး, သမံသမိးစီဆှံစီဃီဒီး ဒီးခံခါတခါန့ၣ် သမံသမိးစီဆှံစီဃီန့ၣ် သုဘၣ်ပာ်သူၣ်ပာ်သး လၢမ့ၢ်ဒၣ်တၢ်မနုၤလဲၣ်, တၢ်သးခုကစီၣ်သရၣ်သမါန့ၣ်လီၤ. အအံၤတခါဒ်နဘၣ်ပလီၢ်သးကါတက့ၢ်. အဝဲဒၣ်မ့ၢ်ပှၤမၤတၢ်သးခုကစီၣ်အဃိတၢ်မနုၤလဲၣ်, ထံၣ်ဒၣ်နၤဒ်သိးတၢ်မနုၤလဲၣ် ပှၤတၢ်ဒဲးဘးဖိလီၤ. အဃိန့ၣ် တုၤယက့ၤသ့ၣ်နီၣ်ထီၣ်တၢ်ဒိတခါလီၤ, ယပာ်သူၣ်ပာ်သး မ့ၢ်ဝဲမ့ၢ်ချံကျါ, မ့ၢ်ထံၣ်ခီ ပခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ပဒီပုၢ်ဝဲၢ်လၢမၤလိကစၢ်ကလုၢ်ကထါဒ်လဲၣ်. အဃိန့ၣ် ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. တဟါညါအံၤဒ် တၢ်လၢပကပာ်သူၣ်ပာ်သးအီၤန့ၣ် အိၣ်ဝဲဒၣ်လၢလံာ်စီဆှံပူၤ, ဒီးပကဖးသကိးလံာ်စီဆှံတဟါညါအံၤ တဘျုးဆၢအဃိသတးန့ၣ် တတဲမ့ၢ်လၢပံၤဒ့ခွါသရၣ်ပှၤပၢၤလီၢ်ဆ့ၣ်နီၤ, အဝဲဒၣ်ဖးန့ၢ်ဘၣ် မ့ၢ်ဖးကဘၣ်ဖးဝဲဒၣ်တဘျုးဆၢအဃိန့ၣ်, တဟါညါပကကွၢ်ဝဲဒၣ်လံာ်စီဆှံ လၢပအဲၣ်ဒိးမၤလိအီၤန့ၣ် အိၣ်ဝဲဒၣ်ဖဲလံာ်ယိၤဟၣ်အဆၢဒိၣ် 18, လံာ်ယိၤဟၣ်အဆၢဒိၣ် 18 အဆၢဖိ 37, လံာ်ယိၤဟၣ်အဆၢဒိၣ် 18 အဆၢဖိ 37, ပမ့ၢ်ထံၣ် ဒီးပကဖးသကိး လၢတနံၤညါအံၤ စီၤပံလး လၢမ့ၢ်ဒၣ်စီၤပၤတဂၤ ဖဲကစၢ်ခရံာ်စိၤန့ၣ် အဝဲဒၣ်ဖီၣ်ဝဲဒၣ်ကစၢ်ခရံာ် ဒီးသံကွၢ်ဝဲဒၣ်, မ့ၢ်စံးဒ်န့ၣ်န့ၣ် နဲဒၣ်အံၤ နမ့ၢ်စီၤပၤဧါ. အဃိကစၢ်ခရံာ်စံးဆၢက့ၤအီၤ, တဲဝဲဒၣ်ဒ်လဲၣ်, ပမ့ၢ်ကွၢ်လံာ်ယိၤဟၣ်အဆၢဒိၣ် 18 အဆၢဖိ 37 ပကဖးသကိး, မ့မ့ၢ်ဒ်န့ၣ်ဒီး နမ့ၢ်စီၤ, ယိၤဟၣ် 18 အဆၢဖိ 37, မ့မ့ၢ်ဒ်န့ၣ်ဒီး နမ့ၢ်စီၤပၤတဂၤဧါ. ယ့ၣ်ၡူးစံးဆၢဝဲ, နစံးတၢ်လၢယမ့ၢ်စီၤပၤတဂၤလီၤ. ဒ်သိးယကအုၣ်ယသးလၢတၢ်မ့ၢ်တၢ်တီအဂ့ၢ်ဒီး, ယအိၣ်ဖျဲၣ်, ဒီးယဟဲလီၤလၢဟီၣ်ခိၣ်ချၢအံၤ, ကယဲၢ်ပှၤလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် ဒိကနၣ်ယကလုၢ်ကထါလီၤ. ကစၢ်ခရံာ်အိၣ်ဖျဲၣ်လၢ တၢ်မ့ၢ်တၢ်တီအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ဟီၣ်ခိၣ်, ပမ့ၢ်ကွၢ်ဒၣ်ဖဲ စီၤနိအၤအစိၤန့ၣ်, တဲဒၣ်မြေကြီးသည် အလွန်ပုပ်စပ်သောကြောင့်, ကစၢ်ယွၤ ကွၢ်လီၤဟီၣ်ခိၣ်တဘ့ၣ်အံၤ, ပှၤပိာ်ခွါသ့ၣ်တဖၣ်ထံၣ်ဝဲဒၣ် ပှၤပိာ်မုၣ်သ့ၣ်တဖၣ် ဂ့ၤဒီးဟံးမါတဂၤဝံၤတဂၤ, တဂၤဝံၤတဂၤအဃိသတးန့ၣ်, ကစၢ်ယွၤကွၢ်လီၤဟီၣ်ခိၣ်တဘ့ၣ် ပှဲၤဒီးတၢ်သးဘၣ်အၢအဃိန့ၣ်, အဲၣ်ဒိးသံစီဝဲဒၣ် လၢဟီၣ်ခိၣ်တဘ့ၣ်အံၤလၢထံန့ၣ်လီၤ. အဃိန့ၣ် တနံၤညါအံၤ, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပကပာ်သူၣ်ပာ်သး 1 မိၤၡ့အဆၢဒိၣ် 6 အဆၢဖိ 5 န့ၣ်, ယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢ, ဒီးကယဲၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီ ကိးမုၢ်နံၤမုၢ်နၤဒဲးလီၤ. ပထံၣ်ဧါ, တဲဝဲဒၣ်ပှၤကညီ အတၢ်ကူၣ်ထီၣ်ဖးလီၤတၢ်ဆိကမိၣ်ဆိကမးန့ၣ် မ့ၢ်ထဲအအၢအသီ ကိးမုၢ်နံၤမုၢ်နၤဒဲးလီၤ. အဃိန့ၣ် တနံၤညါအံၤ ကစၢ်ကွၢ်လီၤဝဲဒၣ်ဟီၣ်ခိၣ်တဘ့ၣ်ပှဲၤဒီးတၢ်အၢတၢ်သီအဃိ, သ့စီကွံာ်ဝဲဒၣ်လၢထံန့ၣ်လီၤ. ဒီးကစၢ်ယွၤအၢၣ်လီၤတၢ်ဒီးစီၤနိအၤ, ဖဲအသ့ကွံာ်ဟီၣ်ခိၣ်လၢထံဝံၤန့ၣ် ထံၣ်ဝဲဒၣ်တၢ်မနုၤပနီၣ်ဟဲဖျါထီၣ်လဲၣ် တဲာ်ကွဲၤ ဟဲဖျါထီၣ်လီၤ. တဲာ်ကွဲၤအခီပညီန့ၣ်တၢ်မနုၤလဲၣ်, လၢခံလၢလာ်န့ၣ် ယတစံၣ်ညီၣ် ဟီၣ်ခိၣ်အံၤလၢထံနီတဘျီလၢၤဘၣ်. ဘၣ်ဆၣ်ကစၢ်ယွၤအိၣ်ဒီးတၢ်အၢၣ်လီၤတခါ, အဝဲဒၣ်ထံဒုတစံၣ်ညီၣ်ဝဲလၢၤဘၣ်. အဝဲဒၣ်ကစံၣ်ညီၣ်ဟီၣ်ခိၣ်လၢ မ့ၣ်အူဒီးကး ဒ်စဒိၣ်ဒီးကမိရၤအတၢ်အၢတၢ်သီဒုးပတဲတဘၣ်ဘူး. အဃိန့ၣ် မ့ၢ်ကွၢ်က့ၤ တၢ်ကိၢ်ဒီးအါထီၣ်, ဒီးတကးဒံးဘၣ် ပထံၣ်ဘၣ်ဒၣ်က့ၤ မ့ၣ်အူအီၣ်တၢ်ကဒဲကဒဲလီၤ. ဒီးမုၢ်ကိၢ်ဝဲဒၣ်တနံၤတုၤ တၢ်မံကိၢ်နွံဆး လါမံကပီၤဒ်မုၢ်ဒုးမး. တနံၤညါအံၤ မ်ကယသုကွၢ်ဝဲဒၣ်ပဒီပုၢ်ဝဲၢ်လၢအိၣ်လၢမီၤဆံသ့ၣ်တဖၣ်, လၢမီၤဆံဒုးတၢ်ကခုၣ်အီၤသ တၢ်မံကိၢ်ကလဲၤနုာ်လၢ လၢၢ်ပူၤဒီးဝံၤလီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် တၢ်အိၣ်သးသ့ၣ်တဖၣ်, တၢ်မၤအသးသ့ၣ်တဖၣ်အံၤ လၢဟီၣ်ခိၣ်တဘ့ၣ်မဲာ်ဖံးခိၣ်, ဒီးကစၢ်ယွၤန့ၣ် အဝဲဒၣ်မ့ၢ်ပှၤလၢလူၤဃုဝဲဒၣ်ထီဘိလီၤ. ယွၤ ဖဲခံကွဲးနီၣ်တၢ်အပူၤန့ၣ် ပမ့ၢ်ကွၢ်ဒီးလံာ်စီဆှံတဆၢန့ၣ် ပကထံၣ်ဘၣ်ဝဲဒၣ်, ပမ့ၢ်အိးထီၣ်ကွၢ်ဖဲခံကွဲးနီၣ်တၢ်အပူၤန့ၣ် ပကထံၣ်ဘၣ်ဝဲဒၣ် ခံကွဲးနီၣ်တၢ် ဖဲန့ၣ် ပကထံၣ်ဘၣ်ဒၣ်တၢ်မနုၤ လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤအိၣ်တဆၢလဲၣ်. ကဲ ပကကွၢ်ကဒီးလံာ်စီဆှံတဘျီ, ခံကွဲးနီၣ်တၢ် 16 အဆၢဖိ 9, ခံကွဲးနီၣ်တၢ် 16 အဆၢဖိ 9 တဲဝဲဒၣ်ဒ်လဲၣ်. ဂ့ၤဒ်အံၤ, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ်အသး လၢပှၤလၢအအိၣ်ဒီးအသးဒီဖျၢၣ်ဒီးအီၤတဖၣ်အဂီၢ်န့ၣ်လီၤ. နၤသးနၤတတုၤလီၤ. ကစၢ်ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဘ့ၣ်, ဒီးလူၤဃုဝဲဒၣ် ပှၤလၢအသးသန့ၤအသးလၢအီၤန့ၣ်လီၤ. အဃိပဝဲသ့ၣ်တဖၣ် ပာ်သူၣ်ပာ်သး အခဲအံၤ ပအိၣ်လၢကစၢ်ယွၤအမဲာ်ညါ, ဒ်ပဆၢထံၣ်ယွၤအသိးန့ၣ် ကစၢ်ယွၤစ့ၢ်ကီးဆၢထံၣ်ဝဲဒၣ်ပှၤန့ၣ်လီၤ. အဃိကစၢ်ယွၤဆၢထံၣ်ပှၤလၢအဟဲလၢအမဲာ်ညါဒ်လဲၣ်. ဧ့ၤဘြံၤ 11 အဆၢဖိ 6, လံာ်ဧ့ၤဘြံၤ အဆၢဒိၣ် 11 အဆၢဖိ 6 န့ၣ် သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. ဧ့ၤဘြံၤအဆၢဒိၣ် 11 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ဟဲလၢအအိၣ်လံ, ဘၣ်ဆၣ်ဘၣ်ဟဲလၢမနုၤလဲၣ်, ဟဲလၢတၢ်နာ်ဒီးတၢ်ဘျုးတၢ်ဖှိၣ်သ့ၣ်တဖၣ်အံၤ လၢအဝဲမ့ၢ်ယွၤအတၢ်ဟ့ၣ်န့ၣ်လီၤ. အဃိတနံၤအံၤ ကစၢ်ယွၤသးလီဝဲဒၣ်ပှၤလၢအဟဲလၢအအိၣ်လၢတၢ်နာ် ဒီးသ့ၣ်ညါကစၢ်ယွၤအတၢ်ဘျုးတၢ်ဖှိၣ်ဘိၣ်ဘံအီၤသ့ၣ်တဖၣ်လီၤ. အဃိန့ၣ် တနံၤအံၤ ပာ်သူၣ်ပာ်သးဒ်လံာ်စီဆှံဂၤတဆၢ, ဟဲလံ, မ့ၢ်ဘၣ် ပဟဲလံဘၣ်, ဟဲလံဧါ, ဟဲလၢကစၢ်ယွၤမဲာ်ညါလံဧါ, ဟဲလံ, မ့ၢ်ဟဲဘၣ်ပာ်သူၣ်ပာ်သးအိၣ်ဒံးအါဒီးတခါ, လံာ်ယိၤဘးအဆၢဒိၣ် 1, ယိၤဘးအဆၢဒိၣ် 2, ပကထံၣ်ဘၣ်ဝဲဒၣ် ယိၤဘးအဆၢဒိၣ် 2, ဆၢဖိ 1, 2, 3, 1, 2 စိၤန့ၣ်လီၤ. မၤကဒီး 10 န့ၣ်, မုၢ်အိၣ်ဝဲတနံၤ, လၢယွၤအဖိခွါတဖၣ်ဟဲပာ်အသးလၢယွၤအမဲာ်ညါ, ဒီးမုၣ်ကီၤလံၢ်ဟဲစ့ၢ်ကီးဝဲလၢအကျါ, ဒ်သိးအကပာ်အသးလၢယွၤအမဲာ်ညါလီၤ. ကဲ, ပဟဲလၢကစၢ်ယွၤအမဲာ်ညါဒ်မ့ၢ်လံ, မတၤသ့ၣ်တဖၣ်ဟဲစ့ၢ်ကီးလဲၣ်. အဃိပာ်သူၣ်ပာ်သး, ဒီးကစၢ်ခရံာ်စ့ၢ်ကီးတဲဝဲဒၣ် တၢ်ချံန့ၣ် ဘၣ်တၢ်ဖှံလီၤအီၤလီၤ. တၢ်ဖှံလၢတၢ်ချံလီၤန့ၣ် ခဲအံၤဒ်သိးတၢ်ချံလၢတၢ်ဖှံလီၤန့ၣ် မ့ၢ်ဒ်သိးက့ၤတၢ်မနုၤလဲၣ်, ပစံၣ်တဲၤတဲလီၤ. ကစၢ်ယွၤအကလုၢ်ကထါအန့ၣ်မ့ၢ်ဒၣ်တၢ်သးခုကစီၣ်တၢ်ချံလီၤ. ဘၣ်ဆၣ်တၢ်ချံကိးဖျၢၣ်ဒဲးန့ၣ်လၢသုနၢ်ဟူအီၤန့ၣ် သုကနၣ်လီၤလၢသုသးပူၤကိးဖျၢၣ်ဒဲး ယတတဲ တဲဒၣ်သုတၢ်, ယဆၢတဲာ်သုတဘူၣ်ဘၣ်. တဲအီၤတနီၤန့ၣ်လီၤလၢမနုၤလဲၣ်, ကၠီၣ်ရ့သၢ, လီၤလၢတၢ်မနုၤလဲၣ်, ကျဲကပၤ, မ့ၢ်တနီၤနီၤဟဲဘါယွၤဒိၣ်လၢတၢ်ခီၣ်ထံးန့ၣ်, တနီၤနီၤဟဲတုၤမီၤလၢကၠိကရၢၢ်, နၢ်ဟူဒၣ်တၢ်မနုၤလဲၣ်, တၢ်ကလုၢ်ကထါတဘီခံဘီလီၤ. အဃိန့ၣ် တနံၤညါအံၤန့ၣ် တၢ်ချံတနီၤနီၤန့ၣ် လီၤဝဲဒၣ်လၢကျဲကပၤလီၤမနုၤလဲၣ်, ထိၣ်ဧိၤလံၣ်ဧိၤ စီၤကွံာ်ခဲလၢာ်ခဲဆ့လီၤ, မးတက့ၢ်ဒံးဘၣ်. ခံခါတခါလီၤလၢမနုၤလဲၣ်, လီ လီၤလၢလၢၢ်ခိၣ်, တၢ်ချံလီၤလၢလၢၢ်ခိၣ်မဲထီၣ်ဘူးဧါ, တမဲထီၣ်ဘၣ်, အနၢ်ဟူဝဲ, ဘၣ်ဆၣ်န့ၣ်တၢ်မနုၤလဲၣ်, လၢသးတခါအံၤတူၢ်လိာ်တန့ၢ်ဘၣ်, ပှၤတနီၤနီၤန့ၣ် တူၢ်လိာ်ကစၢ်ယွၤကလုၢ်ကထါကိးတန့ၢ်ဘၣ်, အဃိသတးန့ၣ် မဲထီၣ်ကန့ၢ်ဧါ, အဘျုးတအိၣ်ဘၣ်. သၢခါတခါလီၤလၢမနုၤလဲၣ်, တၢ်စှုၢ်တၢ်မဲအကျါနၤဧၢ, လီၤလၢတၢ်စှုၢ်တၢ်မဲအကျါသ့ၣ်တဖၣ်ဒ်မဲထီၣ်, နာ်က့တနံၤညါအံၤန့ၣ်, တၢ်လၢတၢ်စှုၢ်တၢ်မဲကးတံာ်ဝးဘၢန့ၣ်နထီၣ်ကန့ၢ်ဧါ, ဒိၣ်ထီၣ်တန့ၢ်ဘၣ်, တၢ်ကိၢ်တၢ်ဂီၤ, တၢ်ကီတၢ်ခဲ, တၢ်ဆီၣ်သနံး, အဃိန့ၣ်တနံၤညါအံၤ, တၢ်ချံသ့ၣ်တဖၣ် အါတက့ၢ်လၢပစံၣ်တဲၤတဲလၢခရံာ်တၢ်ဖိလဲၤလီၤလၢမူဖီခိၣ်လဲၣ်. တၢ်စှုၢ်တၢ်မဲ, ကစၢ်ယွၤကလုၢ်ကထါအိၣ်ဒ်လဲၣ်ဒ်တဲတဘၣ်, လီၤလီၤဆဲးဒ်တဲဝဲဒၣ်ခဲအံၤ, မိၢ်ဆါအံၤကတိၤအထံတဂၤတဲတၢ်အိၣ်ဖှိၣ်တဖု, လၢအိၣ်လၢဝ့ၢ်တကူၣ်န့ၣ် တဲတၢ်အိၣ်ဖှိၣ်ဖိန့ၣ် လဲၤတုၤ Philippines လီၤ, လဲၤမၤလဲၤထီၣ်လံာ်စီဆှံကၠိ, ပိာ်ခွါပိာ်ခွါ, အဃိန့ၣ်တနံၤညါအံၤဘျီန့ၣ်, ပကမၤတၢ်ဟး women choir တဟီ, တၢ်ပိာ်ခွါမးတအိၣ်လဲၣ်န့ၣ်, အဃိပာ်သူၣ်ပာ်သး, ကစၢ်ယွၤမၢဃ့ၢ်အတဃ့ၢ်အတဲတဘၣ်ဃ့ၢ်စီ စီၤပတုၤဘၣ်ကွၢ်ဆၢၣ်တၢ်သးဒ့ဒီဘျီဘၣ်မလဲၣ်, လၢနဃ့ၢ်လီၤန့ၣ် တၢ်ပျံၤတၢ်ဖုးအိၣ်ဒံးတအိၣ်လဲၣ်. နကလဲၤဃ့ၢ်မုၢ်ဆါလၢနဃ့ၢ်တၢ်လီၤ တၢ်ပျံၤတၢ်ဖုးတအိၣ်လဲၣ်. အိၣ်သၢ, နၢ်ၡၢ်တၢ်ဘၣ်ယိၣ်ဘၣ်ဘီမးတန့ၢ်န့ၣ်, အဃိန့ၣ် ကဲ အဂၤတနီၤလီၤလၢပျဲၢ်, ဟီၣ်ခိၣ်ညၣ်ထံး လီၤဝဲဒၣ်လၢတၢ်မနုၤလဲၣ်, ကနၣ်ဝဲဒၣ်ဘျီန့ၣ် လီၤဝဲဒၣ်လၢဟီၣ်ခိၣ်ညၣ်ထံး အဃိသတးကစၢ်ခရံာ်န့ၣ် မၤဒၣ်တၢ်လီၤလးဒီး တၢ်မၢဖိလၢပျၢၤန့ၣ် မၤတၢ်လီၤလးလၢပကထံၣ်လံာ်မၤတၢ်အပူၤန့ၣ်, မိၢ်ဟဲဖၢပူၤပှၤတဂၤအခီၣ်ဟးဂီၤဘၣ်, ဃ့အီၣ်တၢ်ကိးမုၢ်နံၤ, ဖဲထံၣ်ဝဲဒၣ်ဒီး စီၤပ့းတရူး တဲဒၣ်ကွၢ်ဒီးယၤ ဒီးတၢ်ကွၢ်ဒီး, ဘၣ်ဆၣ်ပှၤတကသ့ၣ်တဲဝဲဒၣ်အံၤ ပှၤတဂၤအံၤဘၣ်မလဲၣ်, အတၢ်နာ်အီၤနီၢ်ကီၢ်ဘျီတၢ်မလဲၣ်, တဲဒၣ်ဖံးနၤတၢ်ဂၤဒုတဘၣ်ဖံးနၤတၢ်မလဲၣ်, ပှၤနစၢ်ဖိယ့ၣ်ၡူးခရံာ်ဝံၤလီၤမလဲၣ်, ဆၢထၢၣ်ဝဲလီၤ. အဃိန့ၣ် အဝဲအတၢ်ဆၢထၢၣ်တခါအံၤ ဒုးသးခုအီၤဒိၣ်မး. အဃိတနံၤညါအံၤ ပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါအံၤ မ့ၢ်ကစၢ်ယွၤလၢဒုးဂဲၤဆၢထၢၣ်ပှၤ, ကစၢ်ယွၤလၢဒုးသးခုပှၤ, ကစၢ်ယွၤလၢဒုးစံးပှၤ proud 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 လၢအမဲာ်ညါန့ၣ်လီၤ. အဃိန့ၣ် တနံၤညါအံၤန့ၣ် ပာ်သူၣ်ပာ်သး တၢ်ချံလီၤဝဲလွံၢ်ကလုာ်ကျါန့ၣ် ကစၢ်ခရံာ်ဘၣ်သူၣ်ဘၣ်သးဖဲလဲၣ်တကလုာ်လဲၣ်. သးဟီၣ်ခိၣ်ညၣ်ထံးအလိၤန့ၣ်လီၤ. အဃိန့ၣ် တနံၤညါအံၤကွၢ်ကဒီး ပတၢ်တလဲၤဒ်တလဲၤလံာ်စီဆှံနာ်က့လီၤ ပမၤလၢလံာ်စီဆှံစီ ပဘၣ်ဃ့ၢ်န့ၢ်အီၤမံနးစးတစဲး, 2 ကရံၣ်သူး အဆၢဒိၣ် 3 အဆၢဖိ 23, တၢ်အရေးကြီးဒိၣ်မးန့ၣ်, တနံၤညါဝဲဖဲစီၤလံာ်ဘၣ်ဆၣ်ကွဲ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  ပမံခ့သ့, အဃိန့ၣ် ယမံပှၤတဲယၤ, မံလၢမံလၢမံဖိခွါ, မ့မ့ၢ်နဘါယွၤနကၠိတလၢပှၤမဲာ်ညါ နသးကွၢ်တဃံတလၤ, နမ့ၢ်မ့ၢ်န့ၣ် တဘျီဘျီတၢ်မံဘၣ်တလၢမံ တၢ်မိၢ်ကၠိတမီၤကၠိတကၠိထီၣ် တၢ်မိၢ်မံခ့သး, ဘျီဘျီကွဲးလံာ်က့ၤဖးတဘၣ်နီတဖျၢၣ် မၤတဂၤဝဲမံတဖျၢၣ် တၢ်နမံခ့နကွဲးလံာ်တၢ်ဟဲထီၣ်တရူးကျိာ်ဖဲန့ၣ် ယပာ်ကျိာ်ဖဲန့ၣ် ကဖးဘၣ်ဘၣ်, အိၣ်မံကၠီတနီၤ အကွံတနီၤ အိၣ်တနီၤ, တလီၢ်လီၢ်မၤတၢ်မလဲၣ်, ကွဲးကွဲးကွဲးလၢကွဲးမ့ၢ်ကွဲးတၢ်မလဲၣ်တဘၣ်. ဘၣ်ဆၣ်တနံၤညါအံၤန့ၣ် ပာ်သူၣ်ပာ်သး, ပကွဲးဝဲဒၣ်လၢလံာ်မဲာ်ဖျၢၣ်အဖီခိၣ်ထဲကွဲးလၢတၢ်မလဲၣ်, 2 ကရံၣ်သူး 3 အဆၢဖိ 23 န့ၣ်တဲ, သုဝဲသ့ၣ်, သုမ့ၢ်ပလံာ်ကွဲးအသး လၢပသးအလိၤ, ဒီးပှၤကညီသ့ၣ်ညါဝဲဒီး ဖးဝဲခဲလၢာ်လီၤ. ဟဲ, မ့ၢ်စံးဒ်န့ၣ် ပဝဲသ့ၣ်တဖၣ်ပမ့ၢ်မတၤလံာ်မဲာ်ဖျၢၣ်လဲၣ်. ကစၢ်ယွၤမ့ၢ်လံာ်မဲာ်ဖျၢၣ်အဃိန့ၣ် တနံၤညါအံၤသုအရေးကြီးဒိၣ်မး, ပှၤအရေးကြီးဒိၣ်မး လၢလံာ်မဲာ်ဖျၢၣ် လၢပသးပူၤန့ၣ်ဖျါထီၣ်လၢပမဲာ်သးလိၤလီၤ. 3 န့ၣ်တဲလဲၣ်, သုအိၣ်ဖျါ လၢသုမ့ၢ်ခရံာ်အလံာ်လၢပမၤအီၤ အိၣ်ကွဲးအသးလၢ ကသံၣ်ထံတမ့ၢ်ဘၣ်, ဟးဂီၤသ့, ကသံၣ်ထံန့ၣ်ဟးဂီၤသ့, မ့ၢ်လၢယွၤလၢအမူဝဲတဂၤန့ၣ်အသး, လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်, လၢလၢၢ်ဘ့ၣ်ဘၣ်အလိၤစ့ၢ်ကီးတမ့ၢ်အီၤမ့ၢ်တဲမလဲၣ်, မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤလီၤ. တမ့ၢ်တဲဝဲတဲတူဘၣ်နီၤ, တဲဝဲဒၣ်တၢ်မလဲၣ်, တၢ်လၢပနၢ်ဟူအီၤသ့ၣ်တဖၣ်အံၤ ပကဘၣ်ကွဲးနီၣ်ဃာ်လၢပသးအပူၤန့ၣ်လီၤ. အဃိန့ၣ် တဟါညါအံၤပဝဲသ့ၣ်တဖၣ်မၤလိကစၢ်ကလုၢ်ကထါ သုဘီပဲမံတဘၣ် အရေးတကြီးဘၣ်, အရေးတကြီးဘၣ်, အရေးကြီးလၢသုသးကပာ်အီၤ, အရေးကြီးလၢသုသးကပာ်, တနီၤနီၤဟဲမၤလိလံာ်စီဆှံ နဘၣ်ကိးပၢၢ်လီၤဟ့ၣ် ပှၤမၤလိလံာ်စီဆှံက့ၤက့ၤက့ၤ, ဟဲမၤလိလံာ်စီဆှံ, ဟဲမၤလိလံာ်စီဆှံ နဘၣ်ကိးပၢၢ်လီၤအိၣ်တဖှဲး ဒီးပှၤတနီၤနီၤဟ့ၣ်ဂံၢ်ဟ့ၣ်ဘါဒီးတၢ် တဲလဲၤမံလၢ နမံလၢဟံၣ်န့ၣ် တဂ့ၤတဲ နလဲၤမံလၢကၠိဒီး တၢ်အီၣ်တၢ်ပှၤဟ့ၣ်ဂံၢ်ဟ့ၣ်ဘါဒီး နမၤတလိၤန့ၣ်, အဃိန့ၣ် တၢ်ဘါယွၤကၠိန့ၣ် တမ့ၢ်ပှၤမံလီၤဘၣ်, မ့ၢ်ဒၣ်တၢ်မနုၤအဂီၢ်လီၤလဲၣ်, ပှၤဟဲစိာ်ပှၤသး လၢပှၤကကွဲးနီၣ်ဝဲဒၣ် ကစၢ်ယွၤအကလုၢ်ကထါအဂီၢ်န့ၣ်လီၤ. အအံၤမ့ၢ်ဝဲဒၣ် တဟါညါအံၤ ပ introduce ဝဲဒၣ်ကစၢ်ကလုၢ်ကထါ လၢပဝဲသ့ၣ်တဖၣ် ပကပာ်သူၣ်ပာ်သးအီၤ, ဒီးကစၢ်ကလုၢ်ကထါန့ၣ် ပဝဲလၢအသိၣ်လိအီၤသ့ၣ်တဖၣ်စ့ၢ်ကီး ပဘၣ်ပာ်သူၣ်ပာ်သးအီၤ လၢဒ်သိးလံာ်ကဒိးမ့ၢ်ဂ့ၤ, ဒ်သိးလံာ်စီဆှံအဆၢသ့ၣ်တဖၣ်မ့ၢ်ဂ့ၤ, သုတကမၣ်အဂီၢ်စ့ၢ်ကီး ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလီၤ. ဂ့ၢ်လဲၣ်ကစၢ်ကလုၢ်ကထါဝဲဒၣ်တတီၤ, ယကလုၢ်ကထါန့ၣ် နမၤအါထီၣ်အီၤမ့ၢ်ဂ့ၤ, တၢ်မၤစှၤလီၤအီၤမ့ၢ်ဂ့ၤ, တဘၣ်မၤတဂ့ၤ. အဃိန့ၣ် ပကလဲၤဒ်ကစၢ်ကလုၢ်ကထါအသိးန့ၣ်လီၤ. အဃိန့ၣ် မုၣ်ကီၤလံၢ်ယိၤဟၣ် အဆၢဒိၣ် 18 န့ၣ် အဆၢဖိ မုၣ်က 37 ပကထံၣ်ဘၣ်ဝဲဒၣ်စီၤပံလးသံကွၢ်ဝဲဒၣ် ကစၢ်ယ့ၣ်ၡူးခရံာ် ဖဲဝဲဒၣ်ဖီၣ်ဝဲဒၣ်အခါ တဲဒၣ် နမ့ၢ်စီၤပၤတဂၤဧါ. ယ့ၣ်ၡူးစံးဆၢဝဲ, ယမ့ၢ်လီၤ. မ့ၢ်ဧါ, ပတူၢ်လိာ်န့ၢ်ဧါ. မၤလိနမ့ၢ်တနာ်ဒ်တဘၣ် မၤလိလၢက့ၤစးခီ, ပတူၢ်လိာ်န့ၢ်ဧါ. န့ၣ်န့ၣ် လံာ်စီဆှံကွဲးအဃိန့ၣ် ကစၢ်ခရံာ်တဲဒၣ်မ့ၢ်, ဘၣ်ဆၣ်စီၤပၤလၢနတဲဒ်တမ့ၢ်ဘၣ်, ယဲအံၤ, ယမ့ၢ်ဝဲဒၣ် စီၤပၤလၢဟဲအိၣ်ဖျဲၣ်ထီၣ်လၢတၢ်မနုၤအဂီၢ်လဲၣ်, တၢ်မ့ၢ်တၢ်တီအဂ့ၢ်လီၤ. တၢ်မ့ၢ်တၢ်တီအဂ့ၢ်လီၤ. အဃိန့ၣ် ယိၤဟၣ်အဆၢဒိၣ် 16 ဆၢဖိ 4 တဲဝဲဒၣ်ဒ်လဲၣ်, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီလီၤ. တၢ်မ့ၢ်တၢ်တီ. အဃိန့ၣ် တနံၤအံၤကစၢ်ယွၤအကလုၢ်ကထါန့ၣ် မ့ၢ်ဝဲတီဝဲတဆီတလဲနီတဘျီဘၣ်န့ၣ်, တၢ်ဂ့ၢ်တၢတခါန့ၣ် ကစၢ်ယွၤအကလုၢ်ကထါန့ၣ် ရာသီဥတုကိၢ်ဂ့ၤ, ခုၣ်ဂ့ၤ, နသးပှၢ်ဂ့ၤ, စၢ်ဂ့ၤန့ၣ် ယွၤအကလုၢ်ကထါန့ၣ်ဘၣ်မနုၤလဲၣ်, မ့ၢ်တၢ်မ့ၢ်တၢ်တီလီၤ. မးသဲ 5:18, ဖးကွၢ် မးသဲ 5:18, ဘၣ်ဃးဒီးကစၢ်အကလုၢ်ကထါန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ် တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. ဟးဂီၤတသ့, မ့ၢ်တလၢပှဲၤန့ၣ်ဘၣ်မနုၤလဲၣ်, ဟးဂီၤတသ့ဘၣ်. အဃိန့ၣ် ကစၢ်ယွၤအကလုၢ်ကထါကဟးဂီၤဧါ, တဟးဂီၤဘၣ်. ဘၣ်မနုၤဃိတဟးဂီၤလဲၣ်န့ၣ် လံာ်မၤလကံ အဆၢဒိၣ် 6, ကွၢ်စးကွၢ်, ကွၢ်စးကွၢ်တမ့ၢ်ဘၣ် ကွၢ်အနီၢ်ကီၢ်, လံာ်မၤလကံ အဆၢဒိၣ် 6, အဆၢဖိ, လံာ်မၤလကံ အဆၢဒိၣ် 3 အဆၢဖိ 6 တဲဝဲဒၣ်ဒ်လဲၣ်. ယဲဒၣ်အံၤ ယမ့ၢ်ယွၤလီၤ. ယတကဒံကဒါဘၣ်. မၤသးဒ်န့ၣ်ဒီး စီၤယၤကိာ်အဖိခွါသ့ၣ်ဧၢ, သုတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ယဲဒၣ်အံၤ ယမ့ၢ်ယွၤလီၤ. ယတကဒံကဒါဘၣ်. ကစၢ်ယွၤန့ၣ်တကဒံကဒါဘၣ်. အဝဲအတၢ်အၢၣ်လီၤစ့ၢ်ကီး တဟးဂီၤနီတဘျီဘၣ်. ဟီၣ်ခိၣ်မူခိၣ်မ့ၢ်ဒ့ဖျိးကွံာ်ဒၣ်လဲာ် အတၢ်အၢၣ်လီၤအီလီၤတဟးဂီၤဘၣ်န့ၣ် ဧ့ၤဘြံၤ အဆၢဒိၣ် 6 ဆၢဖိ 18, ကွၢ်ကဒီး လံာ်ဧ့ၤဘြံၤ အဆၢဒိၣ် 6 ဆၢဖိ 18, သုကၢၣ်အိးထီၣ်လံာ်စီဆှံလံဧါ. တမ့ၢ်ကၢၣ်ကၢၣ်မး ယကတဲဖးထီတဆၢ, ယကွၢ်အခံဒ်အဆ့ၣ်န့ၣ်ဂ့ၤဒ်ကစီဒီး, ဧ့ၤဘြံၤအဆၢဒိၣ် 6 ဆၢဖိ 18 န့ၣ် တဲဝဲဒၣ်ဒ်လဲၣ်. ကဲ သုမ့ၢ်ထံၣ်န့ၣ် ယွၤအတၢ်အၢၣ်လီၤနီၤ, တမ့ၢ်ယတၢ်အၢၣ်လီၤဘၣ်. ပှၤကညီတၢ်အၢၣ်လီၤန့ၣ် ကဒံကဒါသ့, မ့မ့ၢ်ကစၢ်ယွၤအတၢ်အၢၣ်လီၤန့ၣ်ဘၣ်မနုၤလဲၣ်, တကဒံတကဒါနီတဘျီဘၣ်. ဧ့ၤဘြံၤ 6 ဆၢဖိ 18 တဲလဲၣ်, ဒ်သိးမ့ၢ်တၢ်ဂၢၢ်တၢ်ကျၢၤခံမံၤ လၢယွၤကတိၤကဘျံးကဘျၣ်တသ့ဘၣ်, တဲ, ကစၢ်ယွၤန့ၣ်တၢ်မနုၤလဲၣ်, ဘၣ်ဆၣ်ယွၤအဖိဘၣ်မနုၤလဲၣ်, သ့မးသ့, တမ့ၢ်တဲသ့ဘၣ်, ယွၤလဲၤယကတိၤသ့လီၤ. အဃိန့ၣ် တၢ်ဒီတၢ်အဲၣ်တီခံဂၤန့ၣ် ဆံးဒီးကီးအသးဒီး အဝၤတဂၤကတိၤတၢ်သ့, ဒီးပှၤပိာ်မုၣ်ကျါန့ၣ် အဲၣ်အီၤလၢပှၤဒိၣ်တၢ်ဂ့ၤဖိတၢ်ဖိ, တနီၤနီၤအတၢ်ချီတၢ်ဒိၣ်တၢ်တဂ့ၤဘၣ်, နက့ၤတၢ်ကတိၤတၢ်မုာ်လီၤ ကၢ်ပသ့အဝဲန့ၣ်, နကွၢ်န့ၣ်အိၣ်ဒၣ်ဃဲၤပ့ၤင့ၢ်, အဲၣ်ပသ့ဝဲန့ၣ် ဒီးတနီၤနီၤကတိၤတၢ်မုာ်ဆၢဂဲၤ, အဃိယတံၤသကိးသရၣ်အိၣ်တဂၤဒိၣ်တၢ်ဂ့ၤ, နကွၢ်ဂၤလၢ ချစ်ကောင်း, မ့ၢ်ဒီး မြန်မာ ဂၤလၢ ချစ်ကောင်း, တၢ်ပိာ်မုၣ်ဒီးသးဒိၣ်တၢ်ဂ့ၤထံ သးသးဂ့ၤထံ ဘၣ်မနုၤတအဲၣ်သး လဲၤအဲၣ်လၢတၢ်တဂၤန့ၣ် ဝီဃဲပ့င့, ဒီးမ့ၢ်မ့ၢ်တၢ်လၢနဂၤကတိၤတၢ်သ့, အကဲတီၢ်ကံၢ်န့ၣ်ဆူၣ်တၢ်ဟးဒ်န့ၣ်စ့ၢ်န့ၣ် တဲဝဲဒၣ်ဒ်အံၤ, ဒ့ဖိ, ဟဲ ထဲအကိးနၤဒ့ဖိဒၣ် နဟဲနဖးဒီးနသးလီၤစၢ်စီ, တဲဝဲဒၣ်, နၤဒီးယၤပဘၢၣ်စၢၤန့ၣ် ကစၢၢ်ကလိကအိၣ်မစါထဲလဲၣ်ထဲလဲၣ်ပှဲၤလုာ်ပှဲၤလုာ်, တုၤနကိးဒီးဝဲၢ်ဖိဘိမး, ဝဲၢ်ဖိဟဲတုၤခဲလၢာ်လီၤ, ကစၢၢ်သ့ၣ်တဖၣ်ဟဲခီဖျိဖး, ဝ့ၢ်, လၢန့ၣ်အကနၣ်ဂၤအံၣ်လီၤလဲၣ် ယဲယဖးမးတၢ်မိၣ်လီၤလဲၣ်သးဒ်, နီၢ်လီၤလဲၣ်စီ နကနၣ်, တၢ်အီၤကတိၤတၢ်ခါတၢ်, နကနၣ်, ဒ်သိးလီၤနအီၣ်ဘၣ်ယကဲဒိလၢတၢ်ကိၢ်ကျါလီၤ. အဘျီတဲဒီးဒ့ဖိ, တမ့ၢ်ထဲအန့ၣ်ဘၣ်. ပီၣ်လဲၣ်ကခီၣ်မစါအသးလၢနၤဒီးယၤပဘၢၣ်စၢၤတဘ့ၣ်ခံဘ့ၣ်, တုၤနကိးဒီးဝဲဒၣ်ဝဲၢ်ဖိန့ၣ် ဝဲၢ်ဖိဟဲတုၤတဘျီဃီလီၤ ကဟဲပိာ်ပီၣ်လဲၣ်တၢ်အဖျိလီၤ. တၢ်ပိာ်မုၣ်တဂၤနာ်က့အသးကအံးတၢ်တဂၤအဲၣ်ပသ့ၣ်ညါနီၤ ပီၣ်လဲၣ် တၢ်အံၤတဆိကမိၣ်မံဆိကမိၣ်လၢအခိၣ်ဒူၣ်တၢ်ပျုၢ်, မံဆိကမိၣ်လၢအခိၣ်ဒူၣ် ကတဲတၢ်ပျုၢ်ပီၣ်လဲၣ်ပီၣ်လဲၣ်နပိာ်ကဖျိဧါ, နပိာ်ကဖျိဧါ ကစၢၢ်ဒ်ဘါထါဘၣ်, ဖဲန့ၣ်ဘျီန့ၣ် အတၢ်အဲၣ်တီန့ၣ် တဲမ့ၢ်တဲဒ် ဝဲၢ်ဖိ, ခမါကဟဲထံၣ်ဒ့ဒ့ဆဲးဆဲးနီၤ, အဘျီအဝဲၢ်ဖိလၢအမုၢ်ကတဲ, အ့မ့ၢ်မုၢ်ခိၣ်မုၢ်တစုဒုးဝဲၢ်ဖိကဟဲ, မုၢ်ကသးကခီပသ့ပီၣ်လဲၣ် သးကခီပသ့ကစၢၢ် မုၢ်ခိၣ်ဆူဒီးဟဲတဘူၣ်. အဃိန့ၣ် တနံၤအံၤမ့ၢ်ပှၤကညီတၢ်အဲၣ်လီၤဒံးဘၣ်မလဲၣ်, ကဒံကဒါဟးဂူာ်ဟးဂီၤသ့လီၤ နကအဲၣ်မစါထဲလဲၣ် နီၢ်ဒီမါဝၤလၢအဲၣ်လီၤသးလၢကစၢ်အမဲာ်ညါ တၢ်သံထုကဖၣ် တၢ်ဘၣ်မုာ်ဂ့ၤဘၣ်ဖှီၣ်မ့ၢ် နီၢ်ဒီမါဝၤလၢတံၢ်လီၤသးတအိၣ်နီတဘျီ တုၤလၢယၤအစး, အစှၤကတၢၢ်ဒံးဘၣ်မလဲၣ်, တၢ်ကတိၤအကတိၤစှၤဒုးကအိၣ်ဒၣ်, နီၢ်ဒီမါဝၤလၢတံၢ်လီၤသးနီတဘျီဒ်, ကမ့ၢ်ဒၣ်ပှၤဟဲလီၢ်ပှၤကီၢ်လီၤ နာ်က့ကအိၣ်သၢ, တအိၣ်မးတဘျီန့ၣ်, တဲဒၣ် ပှၤတဂၤပှၤသံကွၢ်အီၤ နီၢ်ဒီမါဝၤလၢတံၢ်လီၤသး လၢအထီၣ်ပှၢ်ဝံၤ တံၢ်လီၤသးနီတဘျီအိၣ်ဧါ, မတၤမးတံၢ်ထီၣ်စု, လၢတနံၣ်တီၢ်ပူၤတံၢ်လီၤသးနီတဘျီအိၣ်ဧါ, မတၤမးတံၢ်ထီၣ်စု, လၢ 6 လါတီၢ်ပူၤတံၢ်လီၤသးနီတဘျီအိၣ်ဧါ, မတၤမးတထီၣ်စု, လၢ 1 လါတီၢ်ပူၤတံၢ်လီၤသးနီတဘျီအိၣ်ဧါ, တၢ်သးပှၢ်တဂၤထီၣ်လီၤစု, ဟ့ၣ် သးပှၢ်နဟဲထီၣ်တၢ်အိၣ် နၤဒီးနမါနတအံၣ်လီၤနသးနီၢ်ကီၢ်, ယတအံၣ်လီၤ တၢ်ယမါအိၣ်လၢတၢ်ဂၤလၢ, ယမါဟးန့ၣ်, ယမါမးတအိၣ်လၢယကပၤန့ၣ်, အဃိသတးပတအံၣ်လီၤပသးနီတမံၤဒၣ်, တၢ်နတအိၣ်လၢနကပၤတအံၣ်လီၤစ့ၢ်အသးကၠီတအိၣ်ဘၣ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် မ့မ့ၢ်ကစၢ်ယွၤဒ်တၢ်မနုၤလဲၣ် တဲဝဲဒၣ်မနုၤလဲၣ်, အဝဲဒၣ်လီအီၣ်ကီၢ်တသ့ဘၣ်. ကစၢ်ယွၤန့ၣ်လီအီၣ်ကီၢ်တသ့ဘၣ်. အဃိန့ၣ် တနံၤညါအံၤ စီၤပၤဒၤဝံးန့ၣ် တဲဝဲဒၣ်ဒ်လဲၣ်, ပမ့ၢ်ကွၢ်ဖဲ ထါစံးထီၣ်ပတြၢၤ 24, အီၣ်ဒီးကွၢ် စီၤဒၤဝံးအဝဲဒၣ်တဲဝဲဒၣ်ကစၢ်ယွၤအဂ့ၢ် လီၤတံၢ်လီၤဆဲး, ဖဲထါစံးထီၣ်ပတြၢၤ 24 ဖးလီၤ 1, 2 လီၤ. တဲဝဲဒၣ်ဒ်လဲၣ် ဟီၣ်ခိၣ်, ဒီးတၢ်လၢအမၤပှဲၤအီၤန့ၣ် မ့ၢ်ယွၤအတၢ်, လၢခိၣ်, ဒီးပှၤအိၣ်ဝဲဆိးဝဲလၢအပူၤန့ၣ် အပူၤလီၤ. အဂ့ၢ်ဒ်အံၤ, ပာ်ဝဲလၢအခီၣ်ထံးလၢပီၣ်လဲၣ်အဖီခိၣ်, ဒီးဒုးအိၣ်ဂၢၢ်ဆိးကျၢၤအီၤလၢထံကျိတဖၣ်အဖီခိၣ်လီၤ. စီၤဒၤဝံးဒ်အဝဲဒၣ်အၢၣ်လီၤတူၢ်လၢကၠါနး, တဲဒၣ်ပဝဲသ့ၣ်တဖၣ်လၢပအိၣ်ဝဲဒၣ်လၢဟီၣ်ခိၣ်, မ့ၢ်ကစၢ်မၤပှဲၤလီၤ. ဒီးတကးဒံးဘၣ် ပဝဲလၢအိၣ်ဝဲဒၣ်လၢလၢၢ်ခိၣ်သ့ၣ်တဖၣ်, ဒီးတကးဒံးဘၣ် အအံၤမ့ၢ်ဝဲဒၣ်ကစၢ်ယွၤအတၢ်ဆီလီၤနံၤန့ၣ်လီၤ. အဃိန့ၣ် တနံၤညါအံၤဒ်သိးပအိၣ်လၢခူသူၣ်ခိၣ်ကသ့အဂီၢ်ပီၣ်လဲၣ်စ့ၢ်ကီး, မ့ၢ်ဒၣ်ကစၢ်ယွၤဆီလီၤနံၤဝဲဒၣ်ခဲလၢာ်ခဲဆ့အဃိန့ၣ်, တနံၤညါအံၤတၢ်အထီကတၢၢ်ကစၢ်န့ၣ် မ့ၢ်ဒၣ်ယွၤလၢပဘၣ်ဘူၣ်ထီၣ်ဘါထီၣ်အီၤန့ၣ်လီၤ. အဃိတနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ကစၢ်ယွၤန့ၣ် ဟဲလီၤဝဲဒၣ်လၢဟီၣ်ခိၣ်ချၢအံၤန့ၣ် တဲဝဲဒၣ် စီၤပံလးလၢတၢ်မနုၤလဲၣ်, ယမ့ၢ်ကစၢ်စီၤပၤတဖၣ် စီၤပၤလၢအမ့ၢ်ဒၣ်တၢ်မနုၤအကစၢ်လဲၣ်, တၢ်မ့ၢ်တၢ်တီကစၢ်လီၤ. အဃိတနံၤညါအံၤ နသးဒ့ဒီလၢကစၢ်ယွၤအတၢ်အၢၣ်လီၤအဖီခိၣ်လံဧါ. မ့ၢ်နသးဒ့ဒီလၢကစၢ်ယွၤအတၢ်ဆှၢနၤအဖီခိၣ်လံဧါ. လၢတၢ်မၤအသးသ့ၣ်တဖၣ်အံၤန့ၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢလံာ်စီဆှံတတီၤ, အဘျီဒုးသုသ့အီၣ်ထီၣ်ကဲၣ်ဆိးလၢၤဘၣ်န့ၣ် ပကမၤလိက့ၤ ဖဲလံာ် 1 စီၤပၤအဆၢဒိၣ် 17, 18 ဖဲန့ၣ်န့ၣ် တၢ်လၢဘၣ်သူၣ်ဘၣ်သးယၤတခါ ဖဲ 1 စီၤပၤအဆၢဒိၣ် 17 န့ၣ် တဲဒၣ်ဒ်အံၤ, ယွၤအံၣ်စရ့လးအကစၢ် လၢအမူဝဲ, လၢယဆၢထၢၣ်လၢအမဲာ်ညါန့ၣ်, တၢ်လၢနံၣ်တဖၣ်အံၤ, ပစီၤထံမ့ၢ်ဂ့ၤ, တၢ်စုမ့ၢ်ဂ့ၤ, မ့တမ့ၢ်ဘၣ်လၢယထးခိၣ်ဒီး တအိၣ်ဘၣ်လီၤ. အခီပညီတၢ်လၢအံၣ်စရ့လးန့ၣ် ပသ့ၣ်ညါတၢ်, တၢ်စံးဝဲဒၣ်လၢလါ November အဃိသတးန့ၣ် အဝဲသ့ၣ် နာ်က့တၢ်မ့ၢ်တစူၢ်နာ်က့ပီၣ်လဲၣ်အထံ, အဃိကစၢၢ်ဃ့တမီၢ်ပစီၤထံန့ၣ် ဘၣ်တၢ်တ့ၢ်စါအီၤထီဘိန့ၣ်, ဘၣ်ဆၣ်ခဲအံၤန့ၣ်ကစၢ်ယွၤတဲဒ်လဲၣ်, မ့တမ့ၢ်လၢယထးခိၣ်န့ၣ်ဘၣ်မနုၤလဲၣ်, တၢ်တစူၢ်ခံနံၣ်သၢနံၣ်လီၤ တၢ်တစူၢ် ဘၣ်ဆၣ်ကစၢ်ယွၤဟ့ၣ်ပလီၢ်ဝဲဝံၤမး, တဲဆူဝဲဝံၤမး မၤတၢ်လီၤ. အဃိတနံၤအံၤတမ့ၢ်ကစၢ်ယွၤန့ၣ် မၤကီမၤခဲတၢ်ဝံၤမး တၢ်အၢၣ်လီၤဟဲလၢလီၢ်ခံဘၣ်. အၢၣ်လီၤတၢ်ဝံၤမးတၢ်မနုၤလဲၣ် တၢ်ကကိၢ်နီၤ ပာ်သူၣ်ပာ်သးနီၤ. အဂ့ၢ်ဒ်လဲၣ် မ့တမ့ၢ်လၢယတၢ်ကိၢ်န့ၣ် တၢ်တစူၢ်လၢၤဘၣ်. ဒီးတၢ်တစူၢ်တခါအံၤန့ၣ်မ့ၢ်လၢမတၤအဃိလဲၣ်န့ၣ်, မ့ၢ်လၢထံဖိကီၢ်ဖိသ့ၣ်တဖၣ် လဲၤသဒၣ်ကစၢ်ယွၤ စိၤဆၢကတီၢ်ဖဲန့ၣ်န့ၣ် ပှၤ refugee အဝဲသ့ၣ်န့ၣ် မ့ၢ်ပှၤလၢအကူၣ်လဲၤမၤကၤသကိးတၢ်ဒီးအံၣ်စရ့လး, ဒီးအဝဲသ့ၣ်တၢ်မၤတ့ၢ်လဲၤထီၣ်လဲၤထီအဃိန့ၣ် ပထံၣ်ဘၣ်လၢ တဂၤဒီးတဂၤမၤသကိးတၢ် ငြိမ်းချမ်းရေး ဘျီန့ၣ် စီၤပၤအၤဃၣ်န့ၣ် အဝဲဒၣ်လဲၤဟံးန့ၢ်ဝဲဒၣ်အမါလၢပှၤ refugee ဖိလၢအမ့ၢ်ဒၣ်မတၤလဲၣ် နီၢ်အံၤစ့ဘ့လး တမ့ၢ်ပှၤခရံာ်ဖိဘၣ်, မ့ၢ်ဒၣ်ပှၤတခီဘီမုၢ်ဖိ, အဃိကစၢ်ယွၤ စံၣ်ညီၣ်အီၤလၢတၢ်တဟဲစူၢ်ဘၣ်န့ၣ်လီၤ. အဃိတၢ်ဟဲစူၢ်ထံန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤတခါန့ၣ်လီၤ. အဃိတဟါညါဒ်တၢ်လၢပအဲၣ်ဒိးမၤလီၤတံၢ်က့ၤအီၤဒု မ့ၢ်ဝဲဒၣ်ကစၢ်ယွၤအမ့ၢ်အတီ ဒ်စီၤဒၤဝံးပာ်ဖျါဝဲဒၣ် လၢအမ့ၢ်ဝဲဒၣ်ဟီၣ်ခိၣ် ဒီးတၢ်လၢအမၤပှဲၤအီၤန့ၣ် မ့ၢ်အဝဲတၢ်ခဲလၢာ်. အဃိတနံၤအံၤတၢ်လၢအပူၤဖျဲးဒီးကစၢ်ယွၤ အစုတၢ်ဘၣ်တ့တအိၣ်နီတခါဘၣ် ကွၢ်လီၤက့ၤနသး, နကိုယ်ပိုင်အိၣ်ဖဲလဲၣ်တခါလဲၣ်. နကွၢ်လီၤနခိၣ်, အအံၤနတၢ်, တမ့ၢ်ဘၣ်. နကွၢ်လီၤနမဲာ်လၢနဖူအီၣ်ကိးမုၢ်နံၤ, အအံၤနတၢ်, တမ့ၢ်နတၢ်ဘၣ်. တၢ်လၢနတၢ်တအိၣ်နီတခါ က့ၤဆိကမိၣ်လီၤတံၢ်လီၤဆဲး နကိုယ်ပိုင်တအိၣ်နီတခါ တနံၤညါအံၤပဝဲသ့ၣ်တဖၣ်မး အိၣ်ဒၣ်ကစၢ်ယွၤဒုးမူပှၤလၢသးသမူတခါအံၤအိၣ်လၢပပူၤလီၤ. တုၤနသးသမူတခါအံၤတအိၣ်လၢၤမး နကိုယ်ပိုင်တအိၣ်နီတခါလၢၤ. အဃိန့ၣ်မ့ၢ်တၢ်ဆိကမိၣ်ဖးဒိၣ်တခါ လၢတနံၤညါအံၤပကြၢးပာ်သူၣ်ပာ်သး, ပတၢ်တအိၣ်နီတခါဘၣ်. တနံၤညါအံၤ ပနီၢ်ခိနီၢ်ကစၢ်ဒၣ်လဲာ်န့ၣ် တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်န့ၣ်လီၤ. အဃိန့ၣ် ပကထံၣ်ဘၣ်စိၤဆၢကတီၢ်ဖဲန့ၣ်န့ၣ် နီၢ်အံၤစ့ဘ့လးန့ၣ် အဝဲဒၣ်ပှၤလၢအဘါဝဲဒၣ်ခရံာ်ဖိ အဝဲဒၣ်ပသ့ၣ်ညါဘၣ်ဒၣ်လၢမၤသံဝဲဒၣ်ယွၤအဝံသ့ၣ်တဖၣ် တုၤဒၣ်လဲာ်လၢ စီၤအိၤဘဒယၤန့ၣ် အဝဲဒၣ်မ့ၢ်ပှၤလၢအဲၣ်ယွၤပျံၤယွၤအဃိန့ၣ် နီၢ်အံၤစ့ဘ့လးအဝဲဒၣ်ဟဲက့ၤစိာ်နုာ်ဝဲဒၣ်တၢ်မနုၤလဲၣ်န့ၣ် လၢအံၣ်စရ့လးအပူၤန့ၣ် တၢ်ဘါဝဲဒၣ်ဘၤလး, တၢ်လၢဘၤလးအတၢ်ဘါန့ၣ်မ့ၢ်ဒၣ်တၢ်ဂီၤတခါ လၢမ့ၢ်ဝဲဒၣ်ပှၤလဲၤလုၢ်ထီၣ်ပှၤဖိ, မ့ၢ်ဒၣ်တၢ်ဂီၤလၢမ့ၢ်တၢ်ကစၢ်လၢဟဲလၢ နိုင်ငံခြား ကစၢ်လၢပှၤတ့အီၤလၢပှၤစု, ဒီးဘၤလးန့ၣ် ပှၤမ့ၢ်ဘါန့ၣ်ဝဲဆိၣ်ဂ့ၤဟီၣ်ခိၣ်အဃိန့ၣ် အါတက့ၢ်ပှၤအံၣ်စရ့လးဖိသ့ၣ်တဖၣ်တနီၤနီၤဘါဝဲဒၣ်, ဘၣ်ဆၣ်တနၢ်ပၢၢ်ဝဲဘၣ်. ဟဲက့ၤစိာ်ကဒီးတၢ်ဘါဂၤတခါလၢတၢ်မနုၤ အၡ့ရၤ, ကစၢ်မနုၤအၡ့ရၤ. အဃိန့ၣ် အံၣ်စရ့လးလၢအလဲၤတ့ၢ်တၢ်ဒီးကစၢ်ယွၤအံၤန့ၣ် ပထံၣ်ဘၣ်လၢတၢ်မၤအသးဒ်လဲၣ်န့ၣ် အဝဲသ့ၣ် ကစၢ်ယွၤကကနးနးလၢအဂီၢ်တအိၣ်လၢၤ, မ့ၢ်ဘၣ်ဝဲဒၣ်လၢ Christmas ဒီးမၤ Christmas, မ့ၢ်ဘၣ်သင်္ကြန်ဒီးမၤသင်္ကြန်, မ့ၢ်ဘၣ်ဒၣ်န့ၢ်သ့ၣ်ကူဒီးမၤန့ၢ်သ့ၣ်ကူ ဒ်သိးပှဲၤခ့လီၤ, ဒ်သိးပှဲၤခ့လီၤ. အဝဲသ့ၣ် ပထံၣ်ဘၣ်က့ၤ ပဝဲပှၤစူၢ်က့ၤနာ်က့ၤတၢ် ပှၤလဲၤပဲသင်္ကြန် ပှၤခိးကးကတၢၢ်န့ၣ် မ့ၢ်ဒၣ်ပှၤခရံာ်ဖိလီၤ. ပှၤမဲာ်ဟံးကတၢၢ်အဃိသတးန့ၣ် မုၢ်ဆါကတံၤတဂၤတနံၤညါ ပတမ့ၢ်ဟဲအုၣ်သး တဲဒၣ်သးတဘျၢထံဘၣ်, သးသးလီၤသးမၤဟူသးဘျၢထံလီၤ, ယတဟဲအုၣ်တသး, ပှၤဒ်သိးနၤကပာ်အီၤ, ဘၣ်ဆၣ်ဖဲသးဘျၢထံဝံၤန့ၣ် သံသးတအိၣ်နီတခါ, သးကွၢ်ပှၤအူသံအိၣ်ဒၣ်ပှၤခရံာ်ဖိလီၤ. အဝဲတဲဘျီမ့ၢ်ယဘၣ်လဲၤကူသူၣ်ဖျဲး, စီၤန့ၣ်တနံၤညါဝဲခရံာ်ဖိတၢ်ခရံာ်တၢ်အိၣ်ဖှိၣ်နာ်က့ ပှၤအူသံအိၣ်ပှီၤန့ၣ် တမ့ၢ်သုးခိၣ်တသ့အိၣ်သံထဲန့ၣ်ဘၣ်, အိၣ်ဒၣ်လၢအဝဲသ့ၣ်အလုၢ်အလၢ်လီၤ. ပှၤအူသံအိၣ်ဒၣ်ပှၤခရံာ်ဖိလီၤ. 24 နၣ်ရံၣ် အမဲာ်တစီၣ် အဃိန့ၣ် တနံၤညါအံၤန့ၣ် စီၤအိၤဘဒယၤတမ့ၢ်ပှၤဒ်န့ၣ်စ့ၢ်ဘၣ်. အဝဲဒၣ်ဖဲ နီၢ်ပၤမုၢ်မၤသံဝဲဒၣ် ယွၤအဝံသ့ၣ်တဖၣ် အဝဲပာ်ခူသူၣ်ဝဲဒၣ် အဂၤ 50, 50 စ့ၢ်, လုၢ်အီၣ်လုၢ်အီဝဲကၠၢ်ကၠၢ်နးနးလီၤ. ဘၣ်ဆၣ်ဒ်ကစၢ်အကလုၢ်ကထါအသိး တၢ်သၣ်ဝံၤလီၤဒိအါထီၣ်အါထီၣ်အါထီၣ်ဘျီန့ၣ်, စီၤပၤန့ၣ် တဲဝဲဒၣ် စီၤပၤအၤဃးန့ၣ် စံးဘၣ်စီၤအိၤဘဒံယၤ ဖဲအဆၢဖိ 5 န့ၣ်, မ့ၢ်ကီး 18 အဆၢဖိ 5 တဲ, ပကဟးဆှၢထံဆှၢကီၢ်စ့ၢ်ကီးမး လၢထံကီၢ်တဘ့ၣ်အပူၤန့ၣ် ဘၣ်သ့ၣ်သ့ၣ်ထံကအိၣ်ဒံးဧါ, လၢပဆၣ်ဖိကီၢ်ဖိသ့ၣ်တဖၣ် သုတမ့ၢ်အသံလၢထံတဂ့ၤအဃိန့ၣ် ဟးဃု. ဖဲန့ၣ်န့ၣ် စီၤအ့လံယၤ အဝဲဒၣ်ဟဲလီၣ်ဖျါထီၣ်အသး လၢစီၤအိၤဘဒံယၤအမဲာ်ညါ, စီၤအိၤဘဒံယၤ တထံၣ်ဘူးဝံအ့လံယၤကၠၢ်ကၠၢ်နးနးဘူး, ဒီးအဝဲဒၣ်တဲ နမ့ၢ်ဝံအ့လံယၤ, လဲၤတဲဘၣ်နကစၢ်စီၤအၤဃးန့ၣ်, ယကဟဲလၢအအိၣ်လီၤ. စီၤအိၤဘဒံယၤတဲဒၣ် ပှၤလၢအထံၣ်ဘူးနၤမးသမျး, စီၤပၤမံသုကွၢ်, သုထံၣ်ဝံအ့လံယၤတဲဝဲလၢတၢ်တထံၣ်နီတဘျီပူၤ, ကစၢ်စီၤပၤ ဝံဧၢ, ယွၤအဝံအနဲၣ်နီၣ်မ့ၢ်လၢယသံနၤ, ယမ့ၢ်က့ၤတဲလၢနအိၣ်ဖဲလီၤ, ဒီးယမ့ၢ်ကစၢ်ယွၤမံစိာ်ကွံာ်နၤလၢတၢ်လီၢ်တတီၤတီၤ ယကဘၣ်သံ, တမ့ၢ်ဘၣ်လဲၤတဲ. တနံၤညါအံၤ ယအဲၣ်ဒိးထံၣ်ဒီးစီၤပၤလၢတၢ်ဂ့ၢ်န့ၣ်လီၤ. အဃိန့ၣ် တၢ်လၢစီၤပၤအၤဃးန့ၣ်မ့ၢ်ဝဲဒၣ်ပှၤအံၣ်စရ့လးဖိ, ဘၣ်ဆၣ်အဝဲပိာ်ဝဲဒၣ်အမါခံကၠၢ်ကၠၢ်နးနး, တသ့ၣ်နီၣ်သိၣ်ထူသိၣ်ယွၤလၢအဖိအလံၤအပၢထံပၢကီၢ်လၢၤ, အဝဲပိာ်ဝဲဒၣ်ဘၤလး, ပိာ်ဝဲဒၣ်အၤၡ့ရၤသ့ၣ်တဖၣ်အခံ, ဒီးဘၤလးဝံတုၤအိၣ်အဂၤ 450, အၤၡ့ရၤဝံအဂၤ 400 တဘျီဒီး ထံကီၢ်တဘ့ၣ်န့ၣ် နဒွးမးဃီလီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် ကဒံကဒါလၢာ်စီ. အဃိန့ၣ် စီၤအ့လံယၤန့ၣ် တဲဒ်လဲၣ်, စီၤအ့လံယၤစံးဝဲဒၣ်ဖဲ 15 န့ၣ်, တၢ်သုးမုၢ်ဂီၢ်မုၢ်အယွၤလၢယဆၢထၢၣ်လၢအမဲာ်ညါ မူဝဲဒီး ယကဒုးနဲၣ်ယသးလၢအီၤလၢမုၢ်မဆါတနံၤလီၤ. တဲဒၣ်ယကလဲၤဒုးနဲၣ်ယသးလၢစီၤပၤန့ၣ်လီၤ. ဖဲန့ၣ်စီၤအၤဃးန့ၣ် အဝဲဒၣ်တထံၣ် တသ့ၣ်နီၣ်လၢကစၢ်ယွၤနီတစဲးန့ၣ် ဖဲန့ၣ်အတၢ်ကတိၤဖျါဝဲဒၣ်ဖဲ 17 န့ၣ်, ထံၣ်ဝဲဒၣ်စီၤပၤအၤဃးတဲ ယပၢတၢ်တၢ်သၣ်ဝံၤလီၤဒိန့ၣ်လၢနဃိလီၤတမ့ၢ်ဧါ. အအံၤမ့ၢ်ဒၣ်လၢနတဲအဃိတၢ်လၢထီၣ်ပှဲၤထီၣ်သး, အဃိန့ၣ် ဖဲန့ၣ်စီၤပၤဝံအ့လံယၤန့ၣ်တဲ တမ့ၢ်လၢယဃိဘၣ်, မ့ၢ်လၢနၤ ဒီးနပၢ်န့ၣ် သုလဲၤသဒၣ်ကစၢ်ယွၤအဃိ, ကစၢ်ယွၤအဲၣ်ဒိးလၢသုကဃၣ်က့ၤသုသးဆူအအိၣ်အဃိ ဟ့ၣ်လီၤထံကီၢ်လၢတၢ်စံၣ်ညီၣ်န့ၣ်လီၤ. မ့ၢ်စံးဒ်န့ၣ် တနံၤညါအံၤထံကီၢ်လၢပအိၣ်လၢပူၤတဘ့ၣ်အံၤအဃိန့ၣ် သုကနၣ်ဘၣ်ကီဘၣ်ခဲလၢမတၤအဃိလဲၣ်, သုဆိကမိၣ်ကွၢ်သၢ မ့ၢ်လၢပဃိသ့လီၤ. အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ်ယွၤစှၤလီၤဝဲဒၣ်ဒိၣ်မး, တၢ်စံးထီၣ်ပတြၢၤသ့ၣ်တဖၣ်စှၤလီၤဝဲဒၣ်ဒိၣ်မးအဃိန့ၣ် မ်ကယနၢ်ဟူမ့ၢ်တမ့ၢ်နီၤ, အမံဖိကၠီသဒ့လီၤ. တဲဝဲဒၣ်မ်က Don Pratt ဆၢကတီၢ်န့ၣ် တၢ်ဘျၣ်နုာ်ဃုာ်တၢ်လၢကၠိကရၢၢ်ပူၤဒီး ဟဲ ယတသ့ၣ်ညါပူၤ, နာ်က့ တဲဝဲမ့ၢ် ပှၤတနီၤနီၤအ phone ပာ်, ပှၤတနီၤနီၤ တၢ်လဲၤဖူလဲၤဒံးအမဲာ်ချံဒံး, မလံၤ လီၤသးကနီၤ, မံတုၤဒၣ်လဲာ်တၢ်လဲၤဖူလဲၤအမဲာ်ချံဒံး, ဆိကမိၣ်ဝဲလၢအဖိအသးကဟဲဟံးတၢ်မံၤလၢအခိၣ်လိၤ. အဃိန့ၣ် စးထီၣ်ခဲမုၢ်ဆ့ၣ်န့ၣ် ပကထီၣ် Don Pratt ကိးဂၤဒဲး, ပကတဲဝဲပှၤတနီၤခိးဝဲဒၣ် gate, တၢ်ဘျၣ်လီၤ. အခံခါဒီး Don Pratt ဒီးအံၤ ပှၤမံတုၤဒၣ်လဲာ်တၢ်ဘျၣ်ဟဲဖူလဲၤန့ၣ် မ့ၢ်မးနတသ့ၣ်ညါ, ပှၤတစ့စါ, အဃိန့ၣ် စးထီၣ်ခဲမုၢ်ဆ့ၣ် ပဝဲကၠိကရၢၢ်ကိးဂၤဒဲး ပကထီၣ် Don Pratt လၢပမံဘၣ်ပသးအဃိ တၢ်သုတဟဲဖူလဲၤပမဲာ်ခံဘျီတဘျီတဂ့ၤ. ပကခိးက့ၤ ယကတဲမး ယမံၤပှၤပိာ်ခွါခိးက့ၤ အဝဲန့ၣ်မနုၤကီမံ, ပဘါယွၤ အဃိတၢ်ဘျၣ်ဘၣ်ဟဲနုာ်ဃုာ်တၢ်, နကနၣ်တပျီၢ်ဘူး. အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ် ပှၤဒ်န့ၣ်စ့ၢ်ကီး ပီပီလၢထံကီၢ်တဘ့ၣ်အပူၤသၢ. အဃိန့ၣ် ပထံၣ်ဘၣ်ဒၣ်တၢ်မနုၤလဲၣ်, တၢ်မၤသး, ကစၢ်ယွၤဝၤန့ၢ်ပှၤလံ. ပဝဲပကၠိကရၢၢ် ပာ်သူၣ်ပာ်သး, ကစၢ်ယွၤဟ့ၣ်သုဝၤန့ၢ်လံ. အဃိန့ၣ် ဒီးတၢ်တခါန့ၣ် ဖးကီ ပအိၣ်လၢလံာ်စီဆှံကၠိခါ ပဘၣ်ထီၣ် Don Pratt ပထိဂၤစဲ, ယကထီၣ် Don Pratt ကိးမုၢ်ဂီၤလီၤ ထိစဲဖးဒိၣ် ဘၣ်ဆၣ် ထီၣ် Don Pratt ခံလါသၢလါဘျီန့ၣ် ခံတကူၣ်မၠးထီၣ်တန့ၢ်လၢၤ. တဘျီဘျီန့ၣ် တၢ်မိၣ်ဆၢထၢၣ်သး Don Pratt ကစီဒီ ခိၣ်သၣ်ဃံခါကွၢ်ဒီး မၤဟူက့ၤကၠိရိ, အဘျီယသကိးတဂၤ, အဝဲကိးဘျီဒီးသရၣ်ကၠိကွဲၤဆဲးဒီး အဝဲအဲၣ်ဒိးဂဲၤဆၢထၢၣ်ဒီး အခိၣ်သၣ်ဃံခါဃၢ မၠးထီၣ်န့ၢ်အခံတကူၣ်လီၤ. မၠးထီၣ်ခံတကူၣ်လီၤ သရၣ်ကၠိကွဲၤဒီးဟဲတီၢ်နီၢ်ခွဲသိး, အဘျီဝဲဖဲး, တၢ်နမံဘၣ်သးသရၣ်ကၠိကွဲၤနကသ့ၣ်ညါ, ဖဲး အဘျီတၢ်ထးတဲာ်ဒီး သရၣ်ကၠိကွဲၤဒီးတတဲနီတမံၤ, ထးတဲာ်ဒီး, အဘျီဒီး ယမ့ၢ်နတသ့ၣ်ညါအံၤ ဟဲမၤဒံးဒဲးယၤ, အဘျီတၢ်တၢ်တြီသီလီၤ, တၢ်ကဂဲၤဆၢထၢၣ်မၤလီၤတံၢ်လၢသရၣ်ကၠိခိၣ်, ဘျီဃ့ၢ်တဖှါခံ, အဃိန့ၣ် တနံၤညါအံၤပဝဲသ့ၣ်တဖၣ် တနံၤညါအံၤတဘျီဘျီပခိၣ်ဃၢန့ၢ်ပခံ, ပခံဃၢန့ၢ်ပခိၣ်အဃိန့ၣ်, တနံၤညါအံၤပာ်သူၣ်ပာ်သးအဃိန့ၣ်, ဝဲစ့ၢ်ကီး ပကဘၣ်မၤဂ့ၤထီၣ်က့ၤ ပတၢ်ရ့လိာ်သးဒီးကစၢ်ယွၤဘၣ်လံ. အဃိန့ၣ် တနံၤညါအံၤ ပကကွၢ်က့ၤ တဲဝဲဒၣ်နၤဒီးနပၢ်အဃိ, နၤဒီးနပၢ်အဃိ တၢ်မနုၤလဲၣ်, ထံကီၢ်ဘၣ်ဆိၣ်အၢန့ၣ်လီၤ. အဃိန့ၣ်စးထီၣ်တနံၤညါအံၤဒီးဆူညါ လၢထံကီၢ်တဘ့ၣ်အပူၤန့ၣ် ကီၢ်ဖိနံၤဝံပာ်လၢဝံခဲလၢာ်ခဲဆ့, ကီၢ်ဖိနံၤပှၤဂီၢ်မုၢ်ခဲလၢာ်ခဲဆ့, ပကလဲၤပာ်ဖှိၣ်ပသးလၢ Mediterranean အကစၢၢ်အကပၤ လၢကအိၣ်ဝဲဒၣ်အခီၣ်ကါ 500 ဘျဲၣ်, တၢ်လီၢ်လၢကိးဒၣ်လၢကၤမ့လး ဖဲန့ၣ်န့ၣ် ပကလဲၤ ပကထံၣ်ဘၣ်ဖဲအဆၢဖိ 20 န့ၣ်, ဖဲန့ၣ်ကစၢ်ကၤမ့လးအလိၤန့ၣ် ပကလဲၤကွၢ်ဝဲဒၣ် ကစၢ်ယွၤကမၤတၢ်လီၤ. တကပၤန့ၣ် ဘၤလးအၤၡ့ရၤအဝံ, တကပၤန့ၣ် ဝံအ့လံယၤ, ဒီးပှၤဂီၢ်မုၢ်သ့ၣ်တဖၣ်ကွၢ်လီၤ. ပကကိးထီၣ်ဝဲဒၣ်ကစၢ်ယွၤ, ကစၢ်ယွၤလၢအစံးဆၢပတၢ်လုၢ်န့ၣ် မ့ၢ်ကစၢ်ယွၤလီၤ. ဘၣ်ဆၣ်မ့ၣ်အူဒုတဘၣ်ဟဲစိာ်နီတဂၤတဂ့ၤ. ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် တၢ်မၤအသးဒ်လဲၣ်န့ၣ်, ပကထံၣ်ဘၣ်လၢဝဲဒၣ်တဲဒၣ် သုဂၤအါ, သုဂၤအါ ကိးဆိ, ကိးဆိ. ကဲ ပသးကကွၢ်စၢ်ကွၢ် ပှၤတဂီၢ်ဘါယွၤဒ်လဲၣ်. ပှၤဘၤလးဖိဒီးပှၤအၤၡ့ရၤဖိသ့ၣ်တဖၣ်ဘါယွၤဒ်လဲၣ်. ကဲဖးဖဲ 24, တၢစီၤပၤ 18, 24 တဲလဲၣ်. ဒီးသုဝဲသ့ၣ်တဖၣ်န့ၣ် ကိးထီၣ်လၢသုကစၢ်တဖၣ်အမံၤ, ဒီးယဲဒၣ်အံၤယကကိးထီၣ်လၢယွၤအမံၤ, ဒီးကစၢ်လၢအစံးဆၢတၢ်လၢမ့ၣ်အူတဂၤ ကကဲထီၣ်ဒၣ်ဝဲကစၢ်တက့ၢ်. ဒီးပှၤဂီၢ်မုၢ်ခဲလၢာ်စံးဆၢတၢ်ဒီးစံးဝဲဒၣ်, ကတိၤတၢ်န့ၣ်ဂ့ၤလံ. ဒီးစီၤအ့လံယၤစံးဘၣ်ဘၤလးအဝံတဖၣ်, ဃုထၢဂီၤဖံးတဒုလၢသုဂီၢ်ဒၣ်သုဝဲ, ဒီးကတဲာ်ကတီၤဆိတၢ်တက့ၢ်. အဂ့ၢ်ဒ်အံၤ, သုမ့ၢ်ပှၤအါဂၤလီၤ. ဒီးကိးထီၣ်သုကစၢ်တဖၣ်အမံၤတက့ၢ်, ဒီးပာ်လီၤမ့ၣ်အူတဂ့ၤ. ဖဲန့ၣ်န့ၣ် ပကထံၣ်ဘၣ်ဒၣ်လၢ အဝဲသ့ၣ်တဖၣ်ကိးထီၣ်ဝဲဒၣ်လီၤ. ဒီးဖဲန့ၣ် ပကထံၣ်ဘၣ်အဝဲသ့ၣ်တဖၣ်ကိးထီၣ်ဝဲဒၣ်န့ၣ် ဘၤလးအဝံသ့ၣ်တဖၣ်ကိးထီၣ်ဝဲဒၣ်, နီၢ်ပကထံၣ်ဘၣ်, ဘၤလးဧၢ, ဖဲ 18, 26 အကတၢၢ်ဖိတဲ, ကနၣ် ပကလုၢ်တက့ၢ်. ဒီးတၢ်အကလုၢ်တအိၣ်ဘၣ်, ဒီးတၢ်တစံးဆၢဘၣ်ဝဲဘၣ်, ဒီးစံးထီၣ်ဝဲလၢတၢ်လုၢ်လီၢ်အဖီခိၣ် လၢအမၤတ့ၢ်ဝဲလီၤ. ပှၤတဖုမီၤ တမ့ၢ်ဘါယွၤယိယိဘၣ်နီၤ, အဝဲသ့ၣ်တဖၣ်ဒူထးဘါယွၤတန့ၢ်ဘျီတၢ်မနုၤလဲၣ်, ဂဲၤကလံၣ်နၤဧၢ, စံးထီၣ်ဝဲလၢတၢ်မနုၤလဲၣ်, တၢ်လုၢ်လီၢ်အဖီခိၣ် ဂဲၤကလံၣ်ဝဲဒၣ် လၢကစၢ်ယွၤ လၢအဝဲသ့ၣ်ဘါဝဲလီၤ. တကးဒံးဘၣ် မၤဝဲအသီတမံၤလၢအဆင်ပြေဧါ အဆင်တပြေဘၣ်. အဃိန့ၣ် 27 န့ၣ်တဲလဲၣ်, ဒီးလၢမုၢ်ထူၣ်န့ၣ် တၢ်မၤအသးလၢစီၤအ့လံယၤ ဒုးဒွဲၣ်အီၤဒီးစံးဝဲဒၣ်, ကိးပသူထီၣ်တက့ၢ်. အဂ့ၢ်ဒ်အံၤ, မ့ၢ်ဝဲလၢကစၢ်တဂၤလီၤ. မ့ၢ်အဆိကမိၣ်တၢ်လီၤ. ဝဲပကစၢ်ယွၤတဆိကမိၣ်တၢ်ဘၣ်. တမ့ၢ်ပှၤလၢအတွေးထူၣ်သောဘုရားဘၣ်. ဒီးမ့တမ့ၢ်ဘၣ်ဒ်န့ၣ်ဒီး မ့ၢ်အလဲၤနုာ်ကးတံာ်ဃာ်အခံလီၤ. နကွၢ်ဝံအ့လံယၤဒုးဒွဲၣ် အဝဲသ့ၣ်တဖၣ်, ဒီးတကးဒံးဘၣ် မ့တမ့ၢ်ဘၣ်ဒ်န့ၣ်ဒီး မ့ၢ်အလဲၤတၢ်လီၤ. ဘၣ်တဘၣ်မံသပ့ၤဝဲ, ဒီးတၢ်ဘၣ်ထိၣ်ဂဲၤအီၤလီၤ. ကိးမံဒိၣ်တစဲး ဘၣ်လၢသုကစၢ်ယွၤဘၣ်မလဲၣ်, မံဘၣ်သး ဝဲပကစၢ်ယွၤမံဧါ. ဝဲသုကစၢ်ယွၤလဲၤတၢ်က့ၤတၢ်သၢ, ဝဲပကစၢ်လဲၤတၢ်က့ၤတၢ်, လဲၤဒ်လဲၣ် လဲၤလၢမတၤအဂီၢ်လဲၣ်, ကကွၢ်ပှၤအဂီၢ်န့ၣ်လီၤ. ဝံၤန့ၣ်သုကစၢ်ယွၤန့ၣ်ဘၣ်မလဲၣ် ဆိကမိၣ်တၢ်သၢ, ဝဲဒ်စၢ်တမ့ၢ်ဘၣ်. ဖဲန့ၣ်အဝဲသ့ၣ်တဖၣ်န့ၣ် ဝံဒုးဒွဲၣ်ဘျီ အဝဲသ့ၣ်ဂဲၤလီၤသးနီၤ, ဂဲၤလီၤသးအသူၣ်ထီၣ်ပီယွၤဘျီန့ၣ် ဘၤလးဧၢ ဒိကနၣ်ပတၢ်ထုကဖၣ် ခဲအံၤပဂဲၤလီၤပသွံၣ်သ့ၣ်တဖၣ်လံ, ဟဲထီၣ်နာ်က့ အိၣ်ဧါ, အိၣ်ဧါ. မ့ၢ်အိၣ်ဒံးဘၣ်မလဲၣ်, ကစံးဆၢဝဲတမ့ၢ်, ကစံးဆၢဝဲန့ၣ် အက့ အဝဲသ့ၣ်ကိးလီၤဒီတဂီၤတအီၣ်တၢ်နီတဂၤဘၣ်နီၤ, တုၤလၢမုၢ်ထူၣ်ဂဲၤလီၤအသး ဂဲၤကလံၣ်ဘါထုကဖၣ်, ဘၣ်ဆၣ်တၢ်စံးဆၢဟဲဧါ, တဟဲဘၣ်. အဃိန့ၣ် တနံၤညါအံၤ ကစၢ်အဂၤန့ၣ်တအိၣ်နီတဂၤဘၣ်. ထါစံးထီၣ်ပတြၢၤ 82 တဲဝဲဒၣ်ဒ်လဲၣ်, ထါစံးထီၣ်ပတြၢၤ 82 အဆၢဖိ 1 န့ၣ်တဲဝဲဒၣ်ဒ်လဲၣ်. 82 ဆၢဖိ 1 တဲလဲၣ်, ယွၤဆၢထၢၣ်လၢကစၢ်အတၢ်အိၣ်ဖှိၣ်, လၢကစၢ်တဖၣ်အကျါန့ၣ် စံၣ်ညီၣ်တၢ်လီၤ. ကစၢ်ယွၤဆၢထၢၣ်လၢကစၢ်သ့ၣ်တဖၣ်ခဲလၢာ်အကျါ ကစံၣ်ညီၣ်တၢ်ကစၢ်သ့ၣ်တဖၣ်ခဲလၢာ်လီၤ. အဃိန့ၣ် ကစၢ်ယွၤလၢအဒိၣ်န့ၣ် ပကစၢ်လၢပဘါအီၤန့ၣ် တအိၣ်နီတဂၤဘၣ်န့ၣ် ဘၣ်လၢကိးထီၣ်ဝဲဒၣ်တၢ်ဘျုးတၢ်စံးဆၢမးတဟဲဘၣ်. အဃိထံဖိကီၢ်ဖိသ့ၣ်တဖၣ် သုထံၣ်ဧါ, ဟါခီလီၤမုၢ်ဃ့ၢ်လီၤဘျီန့ၣ် ပကထံၣ်ဘၣ်လၢလံာ်စီဆှံတဲဒၣ် တၢ်လုၢ်တၢ်အဆၢကတီၢ် ဘၣ်မနုၤအဃိကဲဒ်လဲၣ်. သုသ့ၣ်ညါ, ပတသ့ၣ်ညါအဃိဖဲန့ၣ်, သုသ့ၣ်ညါ, ဖဲန့ၣ်ကွၢ် မုၢ်ဃ့ၢ်လီၤတၢ်လုၢ်အဆၢကတီၢ်န့ၣ် စီၤပမံကွၢ်တၢ်လၢလံာ်စီဆှံပူၤစ့ၢ်ကီး ပကထံၣ်အီၤလၢလံာ်မၤတၢ်အပူၤဆၢကတီၢ်န့ၣ် စီၤပ့းတရူးအီၤစ့ၢ်ကီးလဲၤတၢ်လၢဟါခီလီၤမုၢ်ဃ့ၢ်လီၤဆၢကတီၢ်, မ့ၢ်ကွၢ်လၢပယီၤလံာ်စီဆှံကွဲးလၢဟါခီ 3 နၣ်ရံၣ်, စီၤဖျါလၢပှၤသ့ၣ်တဖၣ်အံၤလုၢ်ထီၣ်တၢ်လၢဟါခီ ဖဲန့ၣ်ပကထံၣ်ဘၣ်တၢ်လၢတုၤမုၢ်ထူၣ်ပူၤကွံာ်ဒီး တၢ်မၤသးလၢအဝဲသ့ၣ်တဖၣ်န့ၣ် ကတိၤတၢ်လၢဝံကျိာ်တုၤလီၤလၢတၢ်လုၢ်တၢ်အကတီၢ်ဘၣ်ဝဲတၢ်, တၢ်လုၢ်တၢ်အကတီၢ်ဘၣ်ဝဲ တၢ်ကလုၢ်တအိၣ်ဘၣ်, ဒီးတၢ်တစံးဆၢဘၣ်တၢ်ဘၣ်, ဒီးတၢ်တပာ်ကဲဘၣ်တၢ်လီၤ. ဒီးစီၤအ့လံယၤစံးဝဲဒၣ် ပှၤဂီၢ်မုၢ်ခဲလၢာ် ဟဲဘူးဒီးယၤတက့ၢ်. ပှၤဂီၢ်မုၢ်ခဲလၢာ်ဟဲဘူးဒီးအီၤ, ဒီးမၤက့ၤဝဲလၢယွၤအတၢ်လုၢ်လီၢ် လၢအလီၤပှီၢ်. တနံၤညါအံၤဘၣ်ဒိယသးကတၢၢ်လၢယွၤအတၢ်လုၢ်လီၢ်ဘၣ်မနုၤလဲၣ် လီၤပှီၢ်. တနံၤညါအံၤ ပှၤတနီၤနီၤဂုာ်ကျဲးစၢးဘီၣ်ဒီးသရိာ်သ့ၣ်တဖၣ်လီၤ. ဘၣ်ဆၣ်ယွၤအတၢ်လုၢ်လီၢ်ဘၣ်မနုၤလဲၣ် လီၤပှီၢ်. ဘၣ်မနုၤယွၤအတၢ်လုၢ်လီၤပှီၢ်လဲၣ်. မ့ၢ်လၢပှၤတလဲၤကနၣ်လၢအီၤအဃိ. အဃိတနံၤညါအံၤ ပလဲၤဘါယွၤ လီၤအံၤတဲဒ်အံၤ, သရၣ်ဒိၣ်ထူစီတဲဝဲဒၣ်လံာ်စီဆှံလၢဖးစါထီၣ်န့ၣ် မုၣ်ကီၤလံၢ်တပျံၤဘၣ်. တၢ်ထုကဖၣ်ဒဲးလၢဖးစါထီၣ်န့ၣ်ဘၣ်မနုၤလဲၣ် ကစၢ်ယွၤတပျံၤဘၣ်. ပဘါယွၤဘျီ ပမၢဖိဟဲက့ၤတဲ သရၣ်ဧၢ နတဲတၢ်မၤဘၣ်ဒံးခဲအံၤ တၢ်ထုကဖၣ်အခိၣ်တၢ်န့ၣ် ယဝၤဘီၣ်ဒီးစဲးစီၤစီ ခိၣ်ထီၣ် ဖးစါထီၣ်မၤတကးအခိၣ်ဟါမးစီ. အဃိန့ၣ် တနံၤအံၤမၤဂ့ၤထီၣ်က့ၤသုတၢ်လုၢ်လီၢ်နီၤ. ယတဲသုယဲနာ်က့ ယဘၣ်မၤဂ့ၤထီၣ် ဒီးယတဲန့ၣ် မၤန့ၢ်အီၤယၤဒၢးလီၤလီၤဆီဆီဖျၢၣ် ယကဘါယွၤဖဲန့ၣ် ယကပာ်စီဆှံသးဖဲန့ၣ် ယကအိၣ်ဖဲန့ၣ် ယမၤယဒၢးဖျၢၣ် ဝဲဟဲပၢနုာ်ပသံတၢ်ဖိတၢ်လံၤလၢပှဲၤတဘျီ ယဘၣ်က့ၤနုာ်လၢယကပၤန့ၣ်. အဃိယတဲယသးမၤဒၢးအသီတဒၢး တၢ်နကဘါယွၤကကနးနးဒၣ် ဝဲဟဲပၢနုာ်ဃာ်ဘျီအိၣ်ထဲယုၢ်နီၤ တၢ်တခါအံၤ ပဝဲပှၤစူၢ်က့ၤနာ်က့ၤတၢ်ဒၢးလီၤလီၤဆီဆီ ကဘၣ်အိၣ်ဝဲဒၣ်ဒ်ရှုန့ၢ်မုၢ်အဟံၣ် လၢယွၤအဝံမ့ၢ်ဟဲဒီးကပာ်စီဆှံသး အခဲအံၤတခါဒီး ပဝဲသ့ၣ်တဖၣ်ပဟံၣ်န့ၣ် ဖးစါထီၣ်လၢာ်စီလံ. အဃိန့ၣ် တနံၤအံၤပာ်သူၣ်ပာ်သးတၢ်လုၢ်လီၢ်လီၤပှီၢ်လၢအလီၤပှီၢ်အံၤန့ၣ် ယွၤအဝံဘၣ်က့ၤလီၤပှီၢ်အံၤ တၢ်ပှၤပီၣ်ပာ်လၢအခံပှၤတကနၣ်ဃုာ်လၢၤ. ဖဲစီၤအ့လံယၤအဟံၣ်န့ၣ်လၢာ် 12 ဖျၢၣ် လၢဒူၣ်သ့ၣ်တဖၣ် ဒီးစီၤယၤကိာ်, တၢ်လၢစီၤယၤကိာ်န့ၣ်မ့ၢ်စီၤအံၣ်စရ့လးန့ၣ် အဖိခွါအတၢ်ဂ့ၢ်အသိးန့ၣ် အဝဲဒၣ်အုၣ်ထီၣ်ဝဲဒၣ် ဒီးပာ်ထီၣ်ဝဲဒၣ် မုၢ်ကတလီၢ် လၢဘၣ်တၢ်ဒီၣ်တဲာ်အီၤလၢတၢ်ကလုၢ်လီၤ. တဲလူလီၤထံ တၢ်အံၤဆၢက့ၤဘဲခဲလၢာ်ခဲဆ့လီၤ. တနံၤညါအံၤလၢန့ၣ်တဖုကီၢ်မ့ၣ်အူမးတဟဲလီၤန့ၣ် လံတဖုတၢ်မနုၤ လူလီၤထံ လူလီၤထံ အဲၣ်ဒိးတဲတၢ်မနုၤလဲၣ်န့ၣ် တနံၤညါအံၤတၢ်လၢတမၤဘူၣ်အသးနီတဘျီန့ၣ် တနံၤညါအံၤန့ၣ် မၤဝဲအသးသ့လီၤ. တၢ်လၢမ့ၣ်အူဒီးထံန့ၣ် ဆၢက့ၤဘဲ လၢန့ၣ်တဖုဘါထီၣ်မ့ၣ်အူဒဲးလဲၣ် အခဲနလူထံတပိာ်ဆိဝဲ အဃိန့ၣ် ကစၢ်ယွၤန့ၣ် မၤဝဲသ့ခဲလၢာ်ခဲဆ့ ကစၢ်ယွၤအဲၣ်ဒိးသ့ၣ်ညါတၢ်န့ၣ် တၢ်လုၢ်လၢနလူအီၤထံဘၣ်စီၤပံကလံၤတခါအံၤနာ်က့ ဒ်သိးကဖျါရှဲရှဲ ဘၣ်သ့ၣ်သ့ၣ်ဝဲသံသယဝ့ၢ်သ့ တၢ်ဟးဃီဘၣ်လီၤတၢ်တကွဲၢ်လိာ် တၢ်မံကိၢ်လီၤဘၣ်မလဲၣ် နတၢ်ကမ့ၢ်လၢအပူၤလၢ်အသးဒ်န့ၣ်အီၣ်လၢ် ဘၣ်သ့ၣ်ဝဲတဲ လူလီၤထံ လူလီၤထံတုၤဒၣ်လဲာ်လၢတဲတၢ်မလဲၣ် နးခံနး ထံလၢနမ့ၢ်ပၢန့ၣ် နးခံနးဒၣ်လဲာ်ဘၣ်မလဲၣ် အခီပညီမၠီတခါန့ၣ်န့ၣ် ထံဘၢထံန့ၣ်ညါ နမ့ၢ်ကွၢ်အိၣ်ထဲထံလီၤ. ဘၣ်ဆၣ် ပကထံၣ်ဘၣ်ဝဲဒၣ် မၤခံဘျီတဘျီ 34 န့ၣ်လဲၣ် လူလီၤဒံး မၤသၢဘျီတဘျီ နလူလီၤပသံးထံထံဘျီန့ၣ် ယံာ်ဘၣ်နကဘၣ်ပှီၤထံအီၤ မ့ၣ်အူတဟဲလီၤဘၣ် ဘၣ်ဆၣ်ပကထံၣ်ဘၣ်လၢတၢ်မလဲၣ် ထံဝးတရံးဘျီန့ၣ် ကဲ 36 ဖးကွၢ်ဒ်သိး တၢ်မၤအသးလၢတၢ်လုၢ်တၢ်အကတီၢ်ဘၣ်ဒီး နထံၣ်ဧါ ယတဲသုဟါခီလီၤန့ၣ်ဘၣ်မလဲၣ် ပှၤအံၣ်စရ့လးလုၢ်တၢ် ပှၤဟါခီမၤမလဲၣ် တဲတဘၣ် သုလုၢ်တၢ်တလုၢ်တၢ်တဲတဘၣ် ဖဲတၢ်လုၢ်တၢ်အဆၢကတီၢ်န့ၣ် အဃိသတး စီၤၡမူၤအ့လးန့ၣ် ကစၢ်ကိးလၢဟါခီအဆၢကတီၢ်စ့ၢ်ကီးလီၤ. ကဲ ဖဲပကထံၣ်ဘၣ်လၢတၢ်မလဲၣ် တၢ်မၤသးလၢတၢ်လုၢ်လၢ်အကတီၢ်ဘၣ်ဒီးဝံ အ့လံယၤ ဟဲဘူးဒီး စံးဝဲဒၣ် ကဲအဝဲဘါထုကဖၣ်လဲၣ် ပကဘါထုကဖၣ်သကိး ယွၤ စီၤအၤဘြၤဟၣ် စီၤအံၤစဲး ဒီးစီၤအံၣ်စရ့လးအကစၢ်ဧၢ, လီၣ်ဖျါထီၣ် လၢမုၢ်မဆါတနံၤအံၤ လၢနမ့ၢ်ကစၢ် လၢအံၣ်စရ့လးအကျါ ဒီးလၢယမ့ၢ်နခ့နပှၤ, ဒီးလၢယမၤတၢ်တဖၣ်အံၤခဲလၢာ်လၢနကလုၢ်န့ၣ်တက့ၢ်. အဝဲဘၣ်ထံဘၣ်ရှဲလီၤ. ယမၤတၢ်ခဲလၢာ်လၢတၢ်မနုၤလဲၣ်. ကစၢ်မံတမၢတဟဲဘု, ကစၢ်မၢအဃိဘၣ်မနုၤလဲၣ်, ယဟဲလီၤ. ဒိကနၣ်ယကလုၢ်, ယွၤဧၢ, ဒိကနၣ်ယကလုၢ်, ဒ်သိးပှၤဂီၢ်မုၢ်အံၤ ကသ့ၣ်ညါလၢနမ့ၢ်ကစၢ်ယွၤ, ဒီးလၢနဘိးဃာ်ကဒါက့ၤနသးလံန့ၣ်တက့ၢ်. ဒီးယွၤအမ့ၣ်အူ ဟဲလီၤတဲာ်ဝဲဒၣ် လၢမူခိၣ်ဒီးအီၣ်ကွံာ်တၢ်လုၢ်လီၢ်မၤတကးမူခိၣ် ထံလၢတၢ်လုၢ်လီၢ်အသွံၣ်ပာ်ခဲလၢာ်ဘၣ်မနုၤလဲၣ်, တပာ်တ့ၢ်ဝဲဒၣ်နီတခါ. ဖဲပှၤဂီၢ်မုၢ်သ့ၣ်တဖၣ် သုးဘူးသးလီၤတဲမနုၤလဲၣ်, ပှၤဂီၢ်မုၢ်ခဲလၢာ်ထံၣ်ဘၣ်ဒီးထိၣ်လီၤပှီၤသးလၢမဲာ်ညါ, ဒီးစံးဝဲဒၣ်, ယွၤဝဲဒၣ်မ့ၢ်ကစၢ်, ယွၤဝဲဒၣ်မ့ၢ်ကစၢ်လီၤ. အဃိတနံၤညါအံၤ ကစၢ်တဲဝဲဒၣ် ယမ့ၢ်တၢ်မ့ၢ်တၢ်တီ, ယဟဲအိၣ်ဖျဲၣ်ထီၣ်လၢတၢ်မနုၤလဲၣ်, တၢ်မ့ၢ်တၢ်တီလၢယမ့ၢ်တၢ်မနုၤလဲၣ်, ကစၢ်ယွၤ. ကွၢ်မး ကစၢ်ဂၤဟဲအိၣ်ဖျဲၣ်ဝံၤဒီးဘၣ်မနုၤလဲၣ်, သံဒီးဝံၤလီၤ. ယဲယမ့ၢ်ကစၢ်လၢဟဲအိၣ်ဖျဲၣ်ဒီးသံဝံၤဘၣ်မနုၤလဲၣ်, မၤနၢၤတၢ်သံန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ လံာ်ယိၤဟၣ် မုၢ်ဂၢ်ပဖးဝဲဒၣ်န့ၣ် တကတၢၢ်ဝဲဒၣ်ဖဲန့ၣ်ဒံးဘၣ်, 18, ဖဲပကထံၣ်ဘၣ်တၢ်မနုၤလဲၣ်, လံာ်ယိၤဟၣ်အဆၢဒိၣ် 18 အဆၢဖိ 37 ဖဲန့ၣ်န့ၣ် အဝဲဒၣ်တဲဝဲဒၣ် တၢ်ဂ့ၢ်သ့ၣ်တဖၣ် လၢမုၢ်ဂၢ်တဲလဲၣ် နစံးတၢ်လၢယမ့ၢ်စီၤပၤတဂၤလီၤ. ဒ်သိးယကအုၣ်အသးလၢ တၢ်မ့ၢ်တၢ်တီအဂ့ၢ်ဒီး ယအိၣ်ဖျဲၣ်, ဒီးယဟဲလီၤလၢဟီၣ်ခိၣ်ချၢလံ. ကယဲၢ်ပှၤလၢအဘၣ်ဃးဒီး, အခီပညီပှၤလၢအဘၣ်ဃးဒီးယၤန့ၣ် တၢ်အိၣ်သးဂ့ၤဂ့ၤတဂ့ၤ ကကနၣ်ယကလုၢ် ကဘၣ်ဒၣ်ယၤလီၤ. ကနၣ်ဒၣ်ယၤလီၤ. ဘၤလးဟဲ အၡ့ရၤဟဲ ဟဲဘၣ်မနုၤလဲၣ်, တၢ်ကဒံကဒါပူၤ. အဃိန့ၣ် တနံၤညါအံၤ ပဝဲစ့ၢ်ကီး ပကလီၤသကိး အခြေအနေ ဂ့ၤဂ့ၤတဂ့ၤဂ့ၤ စီၤပၤဆီတလဲဂ့ၤ တဆီတလဲဂ့ၤဘၣ်မနုၤလဲၣ်, ပကဘၣ်ဒၣ် ကစၢ်ယွၤတဂၤ လၢမ့ၢ်ပကစၢ်ယွၤန့ၣ်လီၤ. အဃိန့ၣ်တဲဒၣ်ဒ်လဲၣ်, ကယဲၢ်ပှၤလၢအဘၣ်ဃးဒီးတၢ်မ့ၢ်တၢ်တီန့ၣ် ဒိကနၣ် ယကလုၢ်ကထါလီၤ. အဃိန့ၣ် မ်ပကမ့ၢ် ပှၤလၢအဘၣ်ဃးဒီးယွၤ, ပဘၣ်ဃးအီၤ ဘၣ်ဃးကစီဒီဧါ, ဘၣ်ဃး, ဘၣ်မနုၤလဲၣ်န့ၣ်, တနံၤညါလံာ်စီဆှံတဲဒၣ် ပှၤလၢအအိၣ်ဖျဲၣ် 20 န့ၣ် သံဒၣ်တစုလီၤ. ဝဲပအိၣ်ဖျဲၣ် 20 လံတမ့ၢ်, ပအိၣ်ဖျဲၣ်လၢပမိၢ်တစုလံတမ့ၢ်, ဒီးပအိၣ်ဖျဲၣ်ကဒီးလၢမနုၤတစုလံလဲၣ်. ပအၢၣ်လီၤတူၢ်လိာ် နမ့ၢ်အၢၣ်လီၤတူၢ်လိာ်ကစၢ်ခရံာ် လၢနသးဒီဖျၢၣ်ညါဒီးဘၣ်မနုၤလဲၣ်, ပှၤဒိးဘျၢနၤထံဒီးနအိၣ်ဖျဲၣ်ပှဲၤစုလဲၣ်. 20 လံမး. အဃိန့ၣ် တနံၤညါအံၤ နဘၣ်ဃးဒီးကစၢ်ယွၤတမ့ၢ်ဧါ. အဃိသတးလံာ်စီဆှံတဲ ပှၤလၢအဘၣ်ဃးဒီးယၤန့ၣ် ကဒိကနၣ် ယကလုၢ်လီၤ. အဃိန့ၣ် ကကွၢ်ဒိကနၣ်တၢ်န့ၣ် ဂ့ၤန့ၣ် လံတၢ်. အဃိန့ၣ် ပှၤလၢအဒိကနၣ်ယကလုၢ်န့ၣ် ဘၣ်မနုၤလဲၣ်, ယကဆိၣ်ဂ့ၤအီၤလၢဝ့ၢ်ပူၤ ယကဆိၣ်ဂ့ၤအီၤလၢပှၢ်လၢ်ကျါ, ယကဆိၣ်ဂ့ၤအီၤမၤကိၣ်တလီ အဃ့ၢ်အကူဒီးကယဲၢ်တၢ်လၢအပာ်ထီၣ်စုတမံၤလၢ်လၢ်န့ၣ်ဘၣ်မနုၤလဲၣ်, ကဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိန့ၣ် တဟါညါအံၤ တပာ်ပာ်သူၣ်ပာ်သး လၢသုတမ့ၢ်ထဲဒိကနၣ်ယကလုၢ်တဂ့ၤ, မ့တမ့ၢ်ဒိကနၣ်မတၤလဲၣ်, ကစၢ်ယွၤအကလုၢ်လၢအသိၣ်ပှၤလၢဟးထီၣ်ဆၢကတီၢ်နၤအံၤတက့ၢ်. မ်ယွၤဆိၣ်ဂ့ၤက့ၤပဝဲကိးဒ်နီၢ်လၢနၢ်ဟူကစၢ်အကလုၢ်ကထါ ပကဘၣ်ဃးဒီးကစၢ်ယွၤ ကိးဂၤဒဲးလၢတၢ်ဒိကနၣ် ကစၢ်အကလုၢ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဒီးပသရၣ်ဒိၣ်လၢဟ့ၣ်ခီနီၤဘၣ်ကစၢ်ယွၤအကလုၢ်ကထါအဃိန့ၣ်လီၤ. ခဲအံၤပကလဲၤလၢတၢ်ဘိးဘၣ်သ့ၣ်ညါ တၢ်ဘိးဘၣ်သ့ၣ်ညါမ့ၢ်တအိၣ်ဘၣ်ဒီး အဆိစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး ဒ်ပဃ့တ့ၢ်အီၤအသိးလီၤ. ဟဲလီၤပှၤလၢပသိးပကျါ ဒီးတကးဒံးဘၣ် ပှၤလၢအမၤသကိးပှၤ မၤသကိးတၢ်ဒီးပှၤ ဒီးပှၤလၢဒ့ပှၤတၢ်မ့ၢ်ဂ့ၤ ဒီးပှၤလၢဖီၣ်ပှၤစဲးကဖီကဟၣ်မ့ၢ်ဂ့ၤ ဒီးသရၣ်ဒိၣ်လၢဟ့ၣ်ခီနီၤပှၤကစၢ်ယွၤကလုၢ်ကထါမ့ၢ်ဂ့ၤ ဒီးယွၤပိာ်မုၣ်ကိးနံၤဒဲးလၢဟဲ ဘူၣ်သကိးဘါသကိးယွၤ ဒီးတကးဒံးဘၣ် ပှၤလၢ ဘူၣ်သကိးဘါသကိးပှၤ ပှၤလၢ Facebook ဖီခိၣ်မ့ၢ်ဂ့ၤ Zoom မ့ၢ်ဂ့ၤ ဒီးကစၢ်ယွၤကဆိၣ်ဂ့ၤဘၣ်သုကိးနံၤဒဲးဂၤန့ၣ်တက့ၢ်. ဒီးခဲအံၤပကလဲၤလၢတၢ်ထုကဖၣ်ဆၢကတီၢ် ဒီးပဃ့ကညးဘၣ်ပသရၣ်မုၣ်ဖီကဘိၣ် ပဃ့ထုကဖၣ်ပှၤပဂီၢ်န့ၣ်လီၤ. ဆိကတၢၢ်ပကသးဝံၣ်သကိးတၢ်ထုကဖၣ်တဲတဆၢ ဒီးမ့ၢ်ဝံၤ ပကလဲၤလၢတၢ်ထုကဖၣ် ဒီးတၢ်ထုကဖၣ်မ့ၢ်ဝံၤ ဒီးပသရၣ်ဒိၣ်ကဆိၣ်ဂ့ၤဖျါတၢ်န့ၣ်လီၤ. လံာ်ထါစံးထီၣ်ပတြၢၤ 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပာ်အီၤလၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤအဘူးကတၢၢ်မုၢ်တနံၤညါအံၤအတၢ်အိၣ်မူ, ပအိၣ်မူလဲၤခီဖျိဘၣ်အီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်မုၢ်ဟါဒီကတီၢ်နၣ်ရံၣ်ခဲစ့ၢ်ကီး ပဒိးန့ၢ်ဘၣ်ဒံးတၢ်ခွဲး လၢပကမၤလိသကိးဘၣ်ဒံးကစၢ်သးဘိယွၤအကလုၢ်ကထါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဖဲလၢပမၤလိကစၢ်သးဘိယွၤအကလုၢ်ကထါဝံၤအလီၢ်ခံ, တချုးဒံးလၢပလီၤမုၢ်လီၤဖးလိာ်ဒံးပသးဘၣ်ဒီး, ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢကဘၣ်ဃ့သကုၤညါထီၣ်တၢ်ဆူကစၢ်သးဘိယွၤအအိၣ်န့ၣ်လီၤ. ကစၢ်သးဘိယွၤဧၢ, တၢ်ဆိကတၢၢ်နကပျၢ်ကွံာ်န့ၢ်ယနီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပဝဲကိးဒံနီၢ်ဂၤဒဲးလၢပစုလီၢ်ပခိၣ်သ့ၣ်တဖၣ် တၢ်ဂံၢ်စၢ်ဘါစၢ်, ဒီးသးကညီၤတူၢ်လိာ်ဘၣ်က့ၤပတၢ်ဃ့လၢတကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပစံးဘျုးနၤဒိၣ်မးလၢမုၢ်ဟါဒီကတီၢ်နၣ်ရံၣ်ခဲအံၤ, ပအီၣ်ဘၣ်သကိးနီၢ်သးတၢ်အီၣ်ခီဖျိလၢပပၢ်သရၣ်ဒိၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပသးဃ့သကုၤကညးထီၣ်တၢ်လၢပပၢ်သရၣ်ဒိၣ်အဂီၢ်လီၤ. အဝဲနီၢ်ကစၢ်ဒၣ်ဝဲနအဲၣ်အီၤနနာ်န့ၢ်အီၤ, ဒီးနပာ်လီၤလၢတၢ်ဖှိၣ်တဖုညါအံၤအသးကံၢ်ပူၤ, လၢကဘၣ်ဆၢထၢၣ်ဒံးခိၣ်နၢ်တဂၤအသိးစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဒ်နနာ်န့ၢ်အီၤအသိး ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဒံးအီၤ, ဒ်န့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဘၣ်ဒံးဝဲပှဲၤဒီးတၢ်သးခု, ကမၤဘၣ်ဒံးဝဲပှဲၤဒီးတၢ်သဘျ့ကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး ဟံၣ်ဖိဃီဖိလီၤ. ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဝဲၢ်မုၢ်သရၣ်မုၣ်အနီၢ်ကစၢ်ဒၣ်ဝဲလီၤ. မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ ဒ်န့ၣ်အသိးမ့ၢ်စ့ၢ်ကီးခိၣ်နၢ် လၢဆီၣ်ထွဲတၢ်အဂ့ၤကတၢၢ်တဂၤအဃိ ပစံးဘျုးနၤဒိၣ်မး လၢနဟ့ၣ်န့ၢ်သါစ့ၢ်ကီးပှၤခိၣ်နၢ်ဒ်အံၤန့ၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲဒ်မ့ၢ် မိၢ်ဟံၣ်ခိၣ်ဃီခိၣ်တဂၤအသိး မူဒါအိၣ်လၢအစုပူၤအါမးစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, နကဆိၣ်ဂ့ၤဘၣ်ဒံးအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဒိၣ်ကတၢၢ်ကအိၣ်စ့ၢ်ကီးဒီး အတၢ်တိာ်အတၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မၤလၢမၤပှဲၤန့ၢ်အီၤဒ်တၢ်ဘၣ်နသးတက့ၢ်. ပသရၣ်သရၣ်မုၣ်ခံဂၤအံၤ နအဲၣ်အီၤအသိးနဟ့ၣ်န့ၢ်သါစ့ၢ်ကီး ဖိမုၣ်ဖိခွါခံဂၤလီၤ. ဖိမုၣ်ဖိခွါခံဂၤအံၤဆၢကတီၢ်ခဲအံၤ မ့ၢ်ဖိသၣ်, ဘၣ်ဆၣ်သနာ်က့မုၢ်တနံၤ ပဆၢမုၢ်လၢ်လၢအဝဲသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤအီၤ ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအစိၤဒီးအဆၢကတီၢ်ကသ့ဒၣ်အီၤန့ၣ် စံးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသရၣ်သရၣ်မုၣ်ခံခီယၢ်ဘးအိၣ်စ့ၢ်ကီးဒီးမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပထံၣ်ဘၣ်လၢမိၢ်ပၢ်သ့ၣ်တဖၣ်အံၤ မ့ၢ်အိၣ်လၢမုၢ်တူၢ်ပှၢ်တီကတီၢ်ဘၣ်ဆၣ်သနာ်က့ မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသး လၢတၢ်သးခုကစီၣ်တၢ်ဖံးတၢ်မၤဒ်တၢ်သ့လၢအအိၣ်ဒီးအီၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, အဝဲသ့ၣ်တဖၣ်စ့ၢ်ကီးလၢမုၢ်တူၢ်ပှၢ်တီၤဆၢကတီၢ်ပူၤ ကစၢ်သးဘိယွၤကဟ့ၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်အဝဲသ့ၣ်တဖၣ်စ့ၢ်ကီး ကကဲထီၣ်ဒံးထိၣ်မှံစိမိၤပှၢ်ဂ့ၤကတၢၢ် လၢဖိလံၤသ့ၣ်တဖၣ်အဂီၢ်ကသ့အဂီၢ်စ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဒံးပတၢ်အိၣ်ဖှိၣ်တဖုညါအံၤအပူၤ, ပှၤလၢအမၤသကိးဃုာ်တၢ်ဒီးပတၢ်အိၣ်ဖှိၣ်သရၣ်ဒိၣ်ဒ်အမ့ၢ် တၢ်အိၣ်ဖှိၣ်အပှၤပၢၢ်ဆ့သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်အထူးမိၢ်ပှၢ်, ဒီးဒ်န့ၣ်အသိး ဝဲၤကျိၤခိၣ်နၢ်သ့ၣ်တဖၣ် ကစၢ်သးဘိယွၤဧၢ, ကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, လၢတၢ်နၢ်ပၢၢ်လိာ်သးအပူၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီး အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤ, ပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, ဒ်န့ၣ်အသိး ခးတၢ်ဝဲၤကျိၤ, သးစၢ်ဝဲၤကျိၤ, အိၣ်စ့ၢ်ကီးဒီးပၢ်သ့ၣ်တဖၣ်လၢတၢ်မၤလိသကိးလံာ်စီဆှံစ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးခိၣ်နၢ်ကိးဒံနီၢ်ဂၤဒဲးလၢအဝဲသ့ၣ်တဖၣ်တီခိၣ်ရိၣ်မဲအပူၤ, ကစၢ်သးဘိယွၤကဟ့ၣ်စ့ၢ်ကီးတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢကစၢ်သးဘိယွၤအအိၣ်ကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပတၢ်အိၣ်ဖှိၣ်တဖုညါအံၤအပူၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တနီၤကအိၣ်လၢတၢ်လီၢ်ဖဲအံၤ, တနီၤကအိၣ်လၢကစၢၢ်ခံကလိလိၤ, တနီၤကအိၣ်လၢထံဂုၤကီၢ်ဂၤဒၣ်လဲာ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အဝဲသ့ၣ်တဖၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ ကစၢ်သးဘိယွၤကဆိၣ်ဂ့ၤအီၤ, မ့ၢ်အိၣ်ယံၤလိာ်သးဒီးတၢ်အိၣ်ဖှိၣ် မ့ၢ်အိၣ်ယံၤလိာ်သးဒီး ဒူသဝီဘၣ်ဆၣ်သနာ်က့ ကနၢ်ဟူလီၤဘၣ်ကစီၣ်လၢထီဘိတဘိယူၢ်ဃီလၢအမုာ်အခုၣ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး, ကအိၣ်စ့ၢ်ကီးဒီးစုတနံၣ်တၢ်ဖံးတၢ်မၤသ့ၣ်တဖၣ်လၢတဒ်သိးလိာ်အသးဘၣ်. စုတနံၣ်တၢ်ဖံးတၢ်မၤသ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲ ကစၢ်သးဘိယွၤကဆိၣ်ဂ့ၤအီၤကိးဒံနီၢ်ဂၤဒဲး, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအအိၣ်တမံၤဃီကသ့ဒၣ်ဝဲန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး လၢပတၢ်အိၣ်ဖှိၣ်တဖုညါအံၤအပူၤ အိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တနီၤဒၣ်လဲာ် လဲၤတကဲ က့ၤတကဲ ဖံးတကဲ မၤတကဲလၢၤဘၣ်အဃိသတးဒီး ပၢ်ယွၤကဆိၣ်ဂ့ၤဒံးမိၢ်ပၢ်ဖံဖုသ့ၣ်တဖၣ်အံၤ, ဒ်မ့ၢ်တ့ၢ်လံတၢ်ကပီၤအဂ့ၤကတၢၢ် မ့ၢ်တ့ၢ်လံတၢ်ကွၢ်လိအဂ့ၤကတၢၢ်လၢပဝဲဖိလံၤသ့ၣ်တဖၣ်အဂီၢ်အသိး, ခါဆူညါစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဒံးအီၤ ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံး လၢပတၢ်အိၣ်ဖှိၣ်တဖုညါအံၤအပူၤ အိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပထံၣ်ပသ့ၣ်ညါဘၣ်ခီဖျိလၢတၢ်အိၣ်သးတၢ်မၤအသးဒ်အံၤအဃိသတးဒီး သူၣ်ဘီၣ်သးစၢ်အါဒံအါဂၤအဝဲသ့ၣ်တဖၣ် ကဘၣ်ဟးထီၣ်ဝဲဒၣ် ဒီးလဲၤဝဲဒၣ်ဆူထံဂၤကီၢ်ဂၤအိၣ်ဝဲဒၣ်အိၣ်တနီၤဒၣ်လဲာ်လၢ တၢ်သုးကပာ်သးဘၣ်ဟးထီၣ်ဝဲဒၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်လၢကဘၣ်ဟးထီၣ် ဒီးအိၣ်ကပာ်သးသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤကိးဒံနီၢ်ဂၤဒဲး, အဝဲသ့ၣ်တဖၣ်စ့ၢ်ကီး ခီဖျိလၢတၢ်အိၣ်သးဒ်အံၤအဃိသတးဒီး ကကဲထီၣ်တၢ်ကၢၣ်တၢ်ကျူလၢအဂီၢ်လီၤ. ဘၣ်ဆၣ်သနာ်က့ ကစၢ်သးဘိယွၤကမ့ၢ်တံၤသကိးအဂ့ၤကတၢၢ်လၢအဂီၢ်, ဒီးဒ်န့ၣ်အသိးကစၢ်သးဘိယွၤကအိၣ်ဒီးကျဲၤတၢ်ဒီးအီၤ ကကွၢ်ထွဲက့ၤအီၤ, ဒီးတကးဒံးဘၣ်အဝဲသ့ၣ်တဖၣ်လၢအတၢ်မၤလိန့ၢ်တၢ်ပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်ဒီးမၤလိန့ၢ်တၢ်အဂ့ၤဒီးအဂ့ၤကတၢၢ်ကသ့ဒၣ်ဝဲန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒုးပူၤဖျဲးစ့ၢ်ကီးဒီးမုၣ်ကီၤလံၢ်တၢ်ဒ့ပစီတၢ်တသီကျုၤကျုၤမညိစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ဒုၣ်တၢ်ဖိဖိလံၤပျဲၢ်ဘီၣ်လၢမ့ၢ်သူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်တဖၣ်အိၣ်တ့ၢ်လၢတၢ်လီၢ်တဖုညါအံၤအပူၤစ့ၢ်ကီး ကအိၣ်တ့ၢ်ဒီးကမၤသကိးတၢ်ဒီးတၢ်အိၣ်ဖှိၣ်လီၤ. အဃိသတးဒီးပၢ်ယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် သူၣ်ဘီၣ်သးစၢ်လၢအိၣ်တ့ၢ်ဒံးဝဲသ့ၣ်တဖၣ်စ့ၢ်ကီး လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ တဂၤဘၣ်တဂၤ ကစၢ်သးဘိယွၤကအိၣ်ဒီးအီၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒံးအီၤကသ့ဝဲဒၣ်ဝဲန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် လၢပတၢ်အိၣ်ဖှိၣ်တဖုညါအံၤအပူၤလီၤဆီအိၣ်စ့ၢ်ကီးဒီးဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢဖိသၣ်သ့ၣ်တဖၣ် အဝဲသ့ၣ်တဖၣ်လၢတၢ်ကိၢ်ခါဆၢကတီၢ်ဒ်အံၤဒၣ်လဲာ် ပထံၣ်ပသ့ၣ်ညါဘၣ်လၢတၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ဖံးလိမၤဒိးလၢအဝဲသ့ၣ်တဖၣ်အဂီၢ် ခီဖျိလၢတၢ်ဒ့တၢ်အူမ့ၢ်ဂ့ၤ လၢလံာ်လၢလဲၢ်သ့ၣ်တဖၣ်မ့ၢ်ဂ့ၤအဃိ ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပခိၣ်ပနၢ်သရၣ်သမါလၢဟ့ၣ်လီၤသးကိးဒံနီၢ်ဂၤဒဲး အဝဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤဒီးက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အံးစုနဲၣ်ကျဲပုၢ်စုသ့ၣ်တဖၣ်အပူၤစ့ၢ်ကီး ကစၢ်သးဘိယွၤကအိၣ်ဒီးအကျဲတၢ်ဒီးအီၤ ကဟ့ၣ်အီၤတၢ်ဂံၢ်တၢ်ဘါကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပုၢ်စုဖိသ့ၣ်တဖၣ်လၢဖံးလိမၤဒိးတၢ်သ့ၣ်တဖၣ် ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဆၢကတီၢ်ခဲအံၤမ့ၢ်တၢ်ကိၢ်ဆူၣ်ဒိၣ်မးအဃိသတးဒီး ဒုးပူၤဖျဲးစ့ၢ်ကီးဒီး တၢ်ခိၣ်မူနၢ်မူဒ်န့ၣ်အသိး ဒုးပူၤဖျဲးစ့ၢ်ကီးဒီးတၢ်ကီတၢ်ခဲတၢ်တီမၤတံာ်တာ် လၢကမၤတံာ်တာ်အဝဲသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပထံပကီၢ်တဘ့ၣ်ညါအံၤလီၤ. ပသ့ၣ်ညါလၢပထံပကီၢ်တဘ့ၣ်ညါအံၤလၢပအိၣ်ပဆိးလၢအပူၤအံၤ မ့ၢ်နစုတၢ်ဘၣ်တ့ ဒီးဒ်န့ၣ်အသိးမ့ၢ်စ့ၢ်ကီးတၢ်န့ၢ်သါတမံၤလၢနဟ့ၣ်လီၤပှၤလီၤ. အဃိသတးဒီးမ့ၢ်ပတၢ်န့ၢ်သါလၢပကဘၣ်အိၣ်ပဆိးအလီၢ်အဃိသတးဒီးပၢ်ယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပထံပကီၢ်တဘ့ၣ်ညါအံၤလီၤ. ဆၢကတီၢ်ခဲအံၤထံကီၢ်တဘ့ၣ်ညါအံၤ တၢ်အိၣ်သးတၢ်မၤအသးခဲလၢာ် တကတီၢ်နၣ်ရံၣ်ခဲအံၤတချုးလၢယဃ့တ့ၢ်ဒံးနၤဒၣ်လဲာ်န့ၣ် ပှၤအိၣ်ဝဲအါဂၤလၢဃ့သကွံာ်ကညးတ့ၢ်လံနၤဒီးနသ့ၣ်ညါတ့ၢ်လံလီၤ. အဃိသတးနကဆိၣ်ဂ့ၤက့ၤပထံပကီၢ်တဘ့ၣ်ညါအံၤ ကမ့ၢ်ထံကီၢ်လၢအမုာ်ဝဲခံဝဲတကးဒံးဘၣ် ကမ့ၢ်ထံကီၢ်လၢအသ့ၣ်ညါနၤကသ့ဒၣ်ဝဲန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ် ပထံပကီၢ်ပဒိၣ်ပပှၢ်လၢပထံအီၣ်ကီၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ် လၢမူဒီးမၤဒံးတၢ်ဘၣ်နသးအဒိၣ်ကတၢၢ် ကအိၣ်ဒီးတၢ်ဒိသူၣ်ဒိသး လၢပှၤဂုၤပှၤဂၤအဂီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ခီဖျိလၢအဝဲသ့ၣ်တဖၣ် ပၢတၢ်ဒ်အံၤအဃိသတးဒီးပသ့ၣ်ညါဘၣ်လၢ ထံဖိကီၢ်ဖိအါဒံအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး ဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကဘၣ်သုးစၢၤဆ့သးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခီဖျိလၢတၢ်အိၣ်သးဒ်အံၤအဃိသတးဒီးပထံၣ် ပသ့ၣ်ညါဘၣ်ဒ်လၢပဒီပုၢ်ဝဲၢ်တနီၤအဝဲသ့ၣ်တဖၣ်ကဘၣ်ဟဲအိၣ်ကဒုဝဲဒၣ် လၢပကၠိကရၢၢ်ပူၤဖဲအံၤဒၣ်လဲာ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပတၢ်အိၣ်ဖှိၣ်တဖုညါအံၤ အဝဲသ့ၣ်တဖၣ်အိၣ်ဒီးသးတၢ်တူၢ်လိာ်မုာ်လၢလၢပှဲၤပှဲၤလၢပဒီပုၢ်ဝဲၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢဟဲအိၣ်ကဒုဖဲအံၤသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပစံးဘျုးဘၣ်စ့ၢ်ကီးဒ်ကစၢ်ယွၤလၢအဝဲသ့ၣ်တဖၣ် အတၢ်အိၣ်မူစ့ၢ်ကီးမ့ၢ်အိၣ် မ့ၢ်ဟးအိၣ်ဒ်အံၤဘၣ်ဆၣ်သနာ်က့ ဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်သ့ၣ်တဖၣ် လၢဖိဒံဖိသၣ်သူၣ်စၢ်သးဘီၣ်သ့ၣ်တဖၣ် မၤလိဘၣ်ဒံးတၢ်အဃိသတးဒီး ကစၢ်သးဘိယွၤဧၢ, ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒ်ဒီးခိၣ်နၢ်သ့ၣ်တဖၣ်လၢအံးထွဲကွၢ်ထွဲအဝဲသ့ၣ်တဖၣ် တနံၤဘၣ်တနံၤ ပှၤလၢဘၣ်ဟဲအံးထွဲကွၢ်ထွဲတၢ်သ့ၣ်တဖၣ် ပဖံဖီဘျုးသ့မိၢ်မ့ၢ်ဂ့ၤ, မိၢ်သူမ့ၢ်ဂ့ၤ, ပှဲၤမုၢ်နီၢ်ရံမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဒံးအီၤ အဝဲသ့ၣ်တဖၣ်လၢတၢ်အံးထွဲကွၢ်ထွဲပဒီပုၢ်ဝဲၢ်သ့ၣ်တဖၣ်အပူၤ ကအိၣ်စ့ၢ်ကီးဒီးတဘျီတခီၣ်ကအိၣ်ဒီးတၢ်လီၤဘှံးလီၤတီၤလီၤ. ဘၣ်ဆၣ်သနာ်က့ ပတထံၣ်လၢအဝဲသ့ၣ်တဖၣ်ကအုကစွါဘၣ်. မ့မ့ၢ်တခီထီဘိဒီးထီဘိအဝဲသ့ၣ်တဖၣ်ဟ့ၣ်ထီၣ်တၢ်နံၤကမှံ ဟ့ၣ်ထီၣ်တၢ်အဲၣ် အဃိသတးဒီးကစၢ်သးဘိယွၤဧၢ, ပစံးက့ၤနၤတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤဒ် ပမုၢ်ဂၤ ဒီးဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ် ဒ်အဝဲသ့ၣ်တဖၣ်ကစၢ်သးဘိယွၤဧၢ, ဟ့ၣ်လီၤအသးလၢနတၢ်သးခုကစီၣ်တၢ်ဖံးတၢ်မၤဒ်တၢ်သ့လၢအအိၣ်ဒီးအသိး နကဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢဘၣ်ဖီအီၣ်တ့ၢ်အီၤသ့ၣ်တဖၣ်စ့ၢ်ကီး ကိးမုၢ်နံၤ အဝဲသ့ၣ်တဖၣ်စ့ၢ်ကီး ဟ့ၣ်လီၤအသးဒ်အမ့ၢ်ပဖံသရၣ်မုၣ်အဲၣ်ထူဒီးဟံၣ်ဖိဃီဖိသ့ၣ်တဖၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒံးအီၤ တၢ်ကိၢ်မ့ၢ်ဂ့ၤ တၢ်ဆူးမ့ၢ်ဂ့ၤ အဝဲသ့ၣ်တဖၣ်ကဘၣ်အိၣ်လၢမ့ၣ်အူကပၤဒီးကဘၣ်ဖီတၢ်လီၤ. ဘၣ်ဆၣ်သနာ်က့ ပတထံၣ်လၢအဝဲသ့ၣ်တဖၣ်ကအုကစွါဘၣ်. ခီဖျိလၢ အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢခရံာ်သးအိၣ်လၢအပူၤအဃိသတးဒီး ထီဘိတဘိယူၢ်ဃီ ပာ်ဖျါထီၣ်အတၢ်နံၤကမှံဒီးဒ်န့ၣ်အသိး အိၣ်စ့ၢ်ကီးဒီးအတၢ်သူၣ်အိၣ်သးအိၣ်အဃိသတးဒီး ကစၢ်သးဘိယွၤဧၢ, အဝဲသ့ၣ်တဖၣ်စ့ၢ်ကီးကအိၣ်စ့ၢ်ကီးဒီးအတၢ်လိၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မၤလၢမၤပှဲၤဘၣ်န့ၢ်အီၤဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒ်ဒီး ပှၤ လၢဆီၣ်ထွဲမၤစၢၤတၢ် လၢတနီၤနီၤ ကမ့ၢ်တၢ်ဆီၣ်ထွဲမၤစၢၤလၢဟဲထုးကိးဂၤဒီး တနီၤကမ့ၢ်ပှၤတဂၤဘၣ်တဂၤ တနီၤလၢတၢ်ကရၢကရိ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢ ဆီၣ်ထွဲမၤစၢၤတၢ်ကိးဒ်နီၢ်ဂၤဒဲး အဝဲသ့ၣ်တဖၣ်စ့ၢ်ကီး ဒ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးကညီၤအသိး ကစၢ်သးဘိယွၤကလူလီၤမၢ်လၢပှဲၤန့ၣ်ဒ်အဝဲသ့ၣ်တဖၣ်တၢ်လိၣ် ဒ်တၢ်ကြၢးဒီးကသ့န့ၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်တနီၤဒၣ်လဲာ် လၢတၢ်ဃ့ၢ်မှံဟးဖျိးအဆၢကတီၢ် တဒိးန့ၢ်ဘၣ်တၢ်အီၣ်တၢ်အီ ဒီးဒ်န့ၣ်အသိးတနီၤဒၣ်လဲာ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးထံဆှါနိဆှါအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဒံးအီၤ ပၢ်ယွၤကလဲၤတၢ်ဒီးအီၤ ဒီးအဝဲသ့ၣ်တဖၣ်စ့ၢ်ကီးကထူၣ်ဖျဲးထီၣ်ဘၣ်က့ၤဝဲလၢတၢ်ကီတၢ်ခဲတမံၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒံး ဟီၣ်ခိၣ်တဘ့ၣ်ညါအံၤအမ့ၢ်ဖံးခိၣ်, မုၣ်ကမဲဖိဃဲ, ပှၤအီၣ်တကူအီတလၢ, ပှၤဘၣ်မိၢ်ဘၣ်မး, ပှၤလၢဃိာ်ပူၤတြၢ်ပူၤ ဒ်န့ၣ်အသိး ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်ကိးဒ်နီၢ်ဂၤဒဲး ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်, တနီၤကအိၣ်လၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢး, တနီၤဒၣ်လဲာ်ကအိၣ်လၢကစၢၢ်ခံကလိလိၤလၢ ကုခိၣ်ပှၢ်လၢ်အကျါကအိၣ်ဝဲဒၣ်န့ၣ်လီၤ. ပၢ်ယွၤကဆိၣ်ဂ့ၤဒံးအီၤ, ပၢ်ယွၤကမၤစၢၤဒံးအီၤ အဝဲသ့ၣ်တဖၣ်အဂီၢ်ကသံၣ်ကသီ တၢ်လၢကတဲာ်ကတီၤခဲလၢာ် ကမ့ၢ်တၢ်လၢဘၣ်လိာ်ဖိးဒ့လိာ်သးဒီးတၢ်ဆူးတၢ်ဆါ ဒီးကဘူၣ်က့ၤဘျါက့ၤဝဲလၢယွၤမံၤအစိကမီၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ဟီၣ်ခိၣ်တဘ့ၣ်ညါအံၤအမ့ၢ်ဖံးခိၣ် ပှၤလၢအစိာ်န့ၢ်တၢ်သးခုကစီၣ်သ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီး တၢ်သးခုကစီၣ်အချံလၢအဖှံလီၤသ့ၣ်တဖၣ်အံၤ ကမ့ၢ်တၢ်ချံလၢအလီၤဝဲဒၣ်လၢဟီၣ်ခိၣ်ညၣ်ထံးလၢအဂ့ၤ ဒီးကမဲထီၣ်ဖီထီၣ်သၣ်ထီၣ်မုၢ်တနံၤ ခရံာ်ဘီမုၢ်ကဝၤက့ၤဟီၣ်ခိၣ်ဒီတဘ့ၣ်ညါကသ့ဝဲဒၣ်အဂီၢ်န့ၣ် ပၢ်ယွၤဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ် တနံၤမုၢ်ညါအံၤ ဒ်နဆှၢခီဖျိတ့ၢ်ပှၤအသိး ပသးသ့ၣ်နီၣ်ဆၢဂ့ၤဆၢဝါဘၣ်ပဒီပုၢ်ဝဲၢ်လၢ ချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ နံၤသးခုမ့ၢ်ဂ့ၤ ကိးဒ်နီၢ်ဂၤဒဲး ခီဖျိလၢအဝဲသ့ၣ်တဖၣ်ချုးန့ၢ်နံၤအိၣ်ဖျဲၣ်နံၤသးခုဒံးအဃိ ကမ့ၢ်ပှၤသ့ၣ်တဖၣ်လၢသ့စံးဘျုးစံးထီၣ်ပတြၢၤနၤလၢနဆှၢခီဖျိတ့ၢ်လံအီၤ လၢသးသမူတၢ်ဟဲခီဖျိဒီးခါဆူညါကဘၣ်လဲၤတၢ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဒိးပၢဒိးအါလီၤအသးလၢနစုပူၤကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပဝဲသ့ၣ်တဖၣ် လၢမုၢ်ဟါဒီးကတီၢ်နၣ်ရံၣ်ခဲလၢာ် ပတၢ်ဒိကနၣ်ကစၢ်သးဘိယွၤအကလုၢ်ကထါ တၢ်လၢပနၢ်ဟူတ့ၢ်လံအီၤသ့ၣ်တဖၣ် သုတမ့ၢ်တၢ်လၢအိၣ်တ့ၢ်ဖဲအံၤတဂ့ၤ မ်ကမ့ၢ်တၢ်လၢအနုာ်လီၤဆူပသးပူၤဒီးပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါ လၢပသးသမူအတၢ်လဲၤကျဲပူၤကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဒ်န့ၣ်အသိးပဝဲလၢပဟဲဘူၣ်ထီၣ်ဘါထီၣ်နၤ လၢပအိၣ်လၢသရိာ်စိမိၤအပူၤဖဲအံၤမ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်တနီၤလၢထံဂုၤကီၢ်ဂၤ ဒီးတနီၤလၢတၢ်လီၢ်အဂုၤအဂၤအိၣ်ဝဲဒၣ်န့ၣ်လီၤ. ပဝဲကိးဒ်နီၢ်ဂၤဒဲး ပမ့ၢ်တၢ်တမံၤဃီအသိး ကစၢ်သးဘိယွၤဧၢ ပကအိၣ်စ့ၢ်ကီးဒီးပတၢ်လိၣ်ဘၣ် လၢပတဲပှၤကညီတန့ၢ်တထီၣ်ဖျဲးကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ကစၢ်သးဘိယွၤဧၢ ပသ့ၣ်ညါလၢပမ့ၢ်တတဲဒ်နၤဒၣ်ဒီး နမ့ၢ်ကစၢ်လၢအထံၣ်သ့ၣ်ညါပတၢ်လိၣ်ဘၣ်အသိး ဆိၣ်ဂ့ၤမၤလၢမၤပှဲၤန့ၢ်ပဒီပုၢ်ဝဲၢ်သ့ၣ်တဖၣ် အတၢ်လိၣ်တဂၤဘၣ်တဂၤန့ၣ်တက့ၢ်. ပဃ့တၢ်လၢနၤအံၤတမ့ၢ်လၢပမံဒီးပတၢ်တီတၢ်လိၤဒၣ်ပဝဲဘၣ်. ပဃ့ခီဖျိဖိဝါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤန့ၣ်, ကလီၤကဒုဘၣ်လၢတနံၤညါကစၢ်ဖိမုၣ်ခွါကိးဒ်နီၢ်ဂၤဒဲးအလိၤ, စးထီၣ်လၢသူၣ်က့သးပှၢ်မိၢ်ပၢ်ဒီးဖိသးစၢ်ဒီးဖိဆံးကိးဒ်နီၢ်ဂၤဒဲးအလိၤ, လၢသုးဘူးသးလၢကစၢ်အခီၣ်ထံးမဲာ်ညါလၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး, တနံၤညါကစၢ်ဖိမုၣ်ခွါလၢတီကျိၤမဲပှၤ ဒီးဆှၢပှၤလၢကစၢ်အခီၣ်ထံးမဲာ်ညါ ဒီးပှၤလၢအမၤသကိးတၢ်ကိးဂၤဒဲး, ယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်မဲာ်ညါလၢဟံးန့ၢ်ကစၢ်ကလုၢ်ကထါကိးဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲးတုၤတတီၤန့ၣ်တက့ၢ်.